ဂီၤနံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့ အိၣ်မုာ်ဆိးပၢၤ မိၢ်ပၢ်ဖံဖု ဒီပုၢ်ဒီဝဲၢ်လၢ ဟဲဒိကနၣ်တၢ်ဃဲၤပူသ့ၣ်တဖၣ်ကိးဂၤဒဲးနီၤ. ဒီးတဟါညါအံၤဒုး တဒံးဘၣ်တဂၤဘၣ်, နတဟါညါအံၤ ယကဟဲတဲန့ၢ်နသု ဘၣ်ဃးဒီး မိၤဆိဖါမဲာ်ဝါဒီးတၤဃီၤဝါအကုာ်နွံမ့ၢ်နီၤ. ဒီးမိၤဆိဖါမဲာ်ဝါအကုာ်နွံတကုာ်ဒုးနီၤ မ့ၢ်အကတၢၢ်လံဧါ, တကတၢၢ်လံဧါဒုး တဲတသ့ဘၣ်နီၤ, ပှၤကွဲးညါလံဒုး အိၣ်ဒံးဘျုးကဘျ့ဒံး အဃိသတးန့ၣ်နီၤ အကုာ်ဒုးကအိၣ်ဒံးဘျုးကုာ်ဒံးဆိကမိၣ်ဒုး ဒီးနီၤ ယပူ ယတၢ်တဲပူသ့ၣ်တဖၣ်နီၤ မ့ၢ်အမုာ်ဧါတမုာ်ဧါဒုး ယတဲဘၣ်ဘၣ်နီၤ. ဒီးမုာ်ဂ့ၤတမုာ်ဂ့ၤနီၤ နသုမ့ၢ်ကနၣ်လံဒီးဝံသးစူၤနီၤ အိၣ်ခိးဒိကနၣ်တုၤလၢကတၢၢ်ကတၢၢ်, နသုမ့ၢ်ကနၣ်မ့ၢ်တကတၢၢ်ဘၣ်ဒီး နသုတသ့ၣ်ညါဘၣ်နီၤ တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ်. ဒီးပှၤသီလၢဟဲကနၣ်ဝဲဒၣ်မိၤဆိဖါမဲာ်ဝါကုာ်နွံတကုာ်မ့ၢ်အိၣ်ဟီနီၤ, အဝဲနသုမ့ၢ်တနၢ်ပၢၢ်ခိၣ်ခံဘၣ်ဒီးဝံသးစူၤနီၤ က့ၤဒိကနၣ်က့ၤလၢ အကုာ်တၢတုၤလၢအကုာ်နွံနီၤ နသုကသ့ၣ်ညါနၢ်ပၢၢ်ဝဲတၢ်ဂ့ၢ်တၢ်ကျိၤကဲထီၣ်သးမ့ၢ်နီၤ. အဃိသတးန့ၣ်နီၤ ပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢပတၢ်တဲပူဖိလီၤ. ဒီးဖဲအကုာ်နွံန့ၣ်နီၤ ယတဲနသုတုၤဖဲ မိၤဆိဖါမဲာ်ဝါန့ၣ် အဝဲ နီၢ်ဘဲဝါအပၢ်န့ၣ် ဖီၣ်အီၤမ့ၢ်နီၤ, ခီဖျိလၢအဝဲ တဟဲက့ၤကၠီၤန့ၢ်ဝဲဒၣ် နီၢ်ဘဲဝါအပၢ် တၤဃီၤဝါဘၣ်အဃိန့ၣ် နီၢ်ဘဲဝါအပၢ်န့ၣ်ဖီၣ်အီၤ, ဒီးဘၣ်တၢ်ပၢနုာ်အီၤလၢအဝဲ တၢ်ဒုးဃာ်ပူၤမ့ၢ်နီၤ, ယတဲန့ၢ်သုတုၤဖဲ အဝဲနီၢ်ဘဲဝါအပၢ်န့ၣ် ဖီၣ်အီၤဖဲတၢ်ဒုးဃာ်ပူၤန့ၣ်, တဘျီန့ၣ်နီၤ အဝဲအိၣ်ဖဲတၢ်ဒုးဃာ်ပူၤန့ၣ်နီၤ အကဲဒၣ်ပှၤစဲးဘ့တံၢ်ဂၤအစုအခီၣ်ဝံၤဒီး ပှၤထုးဖ့ၣ်ဆၢဝဲမ့ၢ်နီၤ, မံနီၤဒီးမံနီၤဒီးအါယၤ, ဆၢထၢၣ်ဒီးဆၢထၢၣ်တန့ၢ်, အတၢ်န့ၣ်ကွၢ်ကးအံၤနၤ လီၤကကၠိလီၤကစဲးပံလံလံမးယဲလီၤ. တဘျီန့ၣ်နီၤ အဝဲအိၣ်ဖဲနီၤ, အိၣ်ဝဲဖဲန့ၣ် ပမ့ၢ်ဘၣ်တဲန့ၣ် ပှၤဖီၣ်စဲးဘ့ၣ်န့ၣ် န့ၢ်ဝဲဒၣ်မနုၤလဲၣ် တနွံခံနွံမ့ၢ်နီၤ, အိၣ်ဝဲဒၣ်ဖဲန့ၣ်န့ၢ်ခံနွံဝံၤဒီး ပှၤနၤ တၢ်တနၤန့ၣ် ဘၣ်လၢလါသံလါပှဲၤနၤဧၢ, လါသံလါပှဲၤဝံၤဒီး မိၤဆိဖါမဲာ်ဝါန့ၣ် အဝဲ ကကိးဝဲဒၣ်မနုၤလဲၣ် တၤဃီၤဝါမ့ၢ်နီၤ, ယတဲန့ၢ်သုတုၤဖဲမိၤဆိဖါမဲာ်ဝါန့ၣ် အဝဲကကိးဝဲဒၣ်တၤဃီၤဝါ, တဘျီန့ၣ်နီၤ တၢ်တနၤန့ၣ် ဘၣ်လၢအဝဲဖးဖီမုၢ်တကွၢ်မုၢ်နီၤ, ဖဲလါပပိာ်ထီၣ်လၢခိၣ်ထံနီၤ, တဘျီန့ၣ်နီၤ နီၢ်ဘဲဝါပၢ်ဒီးပျဲၢ်ဘီၣ်သ့ၣ်တဖၣ်န့ၣ်ဒုးနီၤ ဟဲလီၤဝဲလၢမိၤဆိဖါမဲာ်ဝါအအိၣ်န့ၣ်, တဘျီန့ၣ်တဲဝဲဒၣ် ဖါမဲာ်ဝါ, အံၤဒုး လါသံလါပှဲၤလံအီၤ, နကိးတၤဃီၤဝါမ့ၢ်တဟဲဘၣ်ဒုး မ့ၢ်နၤဒုး နကိာ်ဘိဒုးလၢအဝဲ ယနးဖးထီတဘ့ၣ်ဒုး မ့ၢ်နၤဒုးလွဲၢ်လီၤ. အဃိသတးန့ၣ် တနၤညါဒုး ပကအိၣ်ခိးကွၢ်ဝဲဒၣ်နီၤ, နကိးဝဲဒၣ်တၤဃီၤဝါန့ၣ် မ့ၢ်တဟဲဘၣ်န့ၣ် နကိာ်ဘိန့ၣ် ပကျီတိာ်ပျၢ်လီၤ. တဘျီန့ၣ် မိၤဆိဖါမဲာ်ဝါဒုး အဝဲလီၤဘှံးလီၤတီၤပၠးနီၤ, ပှၤစဲးဘ့တံၢ်ဝဲဒၣ်အစုအခီၣ်ဝါထုးဖ့ၣ်ဆၢဝဲမ့ၢ်နီၤ, အဝဲမၤတဘ့ၣ်ဘၣ်. တဘျီန့ၣ် အဝဲတဲဝဲဒၣ်နီၢ်ဘဲဝါပၢ်န့ၣ် တံၤဧၢ, မ့ၢ်ကဲန့ၣ် ယကကိးမ့ၢ်နီၤ, ကွဲးလီၤက့ၤယစုအခီၣ် ယမၤတဘ့ၣ်လၢၤဘၣ်. တဘျီန့ၣ် နီၢ်ဘဲဝါပၢ်န့ၣ် တဲဝဲဒၣ်, ဖိသၣ်ခိၣ်ထံဘီၣ်အဲၣ်ဒိးစးလၢသးပှၢ်ခိၣ်နူာ်, နခိၣ်နူာ်န့ၣ် ယသ့ၣ်ညါယဲ ဖါမဲာ်ဝါဧၢ, ယမ့ၢ်ကွဲးလီၤနစုန့ၣ် နၤန့ၣ် နကစံၣ်သဒၣ်ယၤန့ၣ် ယသ့ၣ်ညါလံ, ယတကွဲးလီၤဘၣ်, ကိးခဲအံၤဟီ. တဘျီန့ၣ် ဖါမဲာ်ဝါတဲအီၤ, တမ့ၢ်ဘၣ်တံၤဧၢ, ယကကိးန့ၢ်ဒၣ်ဝဲ, ပျၢ်က့ၤယၤ ကွဲးလီၤန့ၢ်ယစု ယမၤတပ့ၢ်လၢၤဘၣ်. နစၢဘံဃာ်ယၤအံၤန့ၣ် ခံနွံသၢနွံတီၢ်ပူၤ ယမၤတပ့ၢ်လၢၤဘၣ်, ကွဲးလီၤက့ၤယၤ ကွဲးလီၤက့ၤယၤ. တဘျီန့ၣ်နီၤ, အဝဲ နီၢ်ဘဲဝါပၢ်တဲဝဲဒၣ်အပျဲၢ်သ့ၣ်တဖၣ်န့ၣ်မ့ၢ်နီၤ, တဲဝဲဒၣ်, ကဲ, နသုလဲၤကွဲးလီၤက့ၤဒံး. တဘျီန့ၣ် အပျဲၢ်န့ၣ်လဲၤကွဲးလီၤလီၤ. ကွဲးလီၤဝဲနီၤ, ကွဲးလီၤဝဲ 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 မ့ၢ်လၢအစုတနီၤ ကွဲးလီၤဝဲအခီၣ်တနီၤဘၣ်နီၤ, မိၤဆိဖါမဲာ်ဝါန့ၣ် လီၤဃံၤပၢၢ်နီၤ. လီၤဃံၤဝဲဒၣ်ပၢၢ်လီၤဒီး ပှၤနၤဂဲၤဆၢထၢၣ်ဝဲတန့ၢ်လၢၤဘၣ်နီၤ, ခီၣ်ကၢ်အံၣ် ခီၣ်ကၢ်အဲၣ် ခီၣ်မနုၤလၢသ့ၣ်ညါဘၣ်, လီၤတဲာ်သးကဲ အဝဲတဆၢထၢၣ်ဘၣ်ဘၣ်နီၤ. ဒ်သိးဒီး ပှၤစဲးဘံတံၢ်ဃာ်ဝဲဒၣ်နီၤ ခံနွံသၢနွံဝံၤဒီး ဒ်သိး အဝဲခီၣ်ကၢ်အံၣ်ကၢ်အဲၣ် ဒ်သိးအဖိသၣ်ဟးလိၣ်အသိးန့ၣ်နီၤ, အဝဲတဟးညီနုၢ်ဝဲညီဝံၤဒီး ပှၤစဲးဘံတံၢ်ဃာ်ဝံၤဒီး ပှၤယိဆၢဝဲဒၣ်နီၤ အစုအခီၣ်ဝံၤဒီး အဟးတသ့ဘၣ်. တဘျီန့ၣ် အဝဲကလံၤလိာ်သး ကလံၤလိာ်သးနီၤ, မၤကဒံမၤကဒါဝဲ အဝဲဆၢထၢၣ်ကျၢၤနီၤ. တဘျီန့ၣ် အဝဲဆၢထၢၣ်ဝဲကျၢၤဝဲနီၤ, အဝဲကကိးထီၣ်ဝဲလီၤ. ပှၤနၤ အဝဲကကိးထီၣ်ဝဲန့ၣ် အကလုၢ်ဘ့ၣ်လီၤ. အကလုၢ်ဘ့ၣ်ဝံၤဒီး နီၢ်ဘဲဝါပၢ်တဲအီၤ, ဒီးနကကိးထီၣ်တၢ်ဒီးကလီၤ. ကိးမဲာ်ချံသု, တဲဝဲဒၣ်သးဘၣ်သးအီထံနီတခွးနၤ, သးမ့ၢ်အီထံတခွးဒီးပှၤနၤ သးကလုၢ်ဒုးကဂၢၢ်တစဲးဖိ. တဘျီန့ၣ် အဝဲ နီၢ်ဘ့ၣ်ဝါပၢ်န့ၣ် တဲဝဲဒၣ်ပျဲၢ်န့ၣ်, ကဲ နသုက့ၤဘျဲၣ်န့ၢ်ပှၤတဂၤယထံဒၣ်. တဘျီန့ၣ် နီၢ်ဘ့ၣ်ဝါပၢ်အပျဲၢ်က့ၤဘျဲၣ်ဝဲထံမ့ၢ်နီၤ, နီၢ်ဘ့ၣ်ဝါပၢ်တဲဝဲဒၣ် အဝဲဖးမဲာ်ဝါန့ၣ်, တဲဝဲဒၣ်နၤတဂၤအံၤ နဘံဘူစၢၤသၢညါန့ၣ် နကကိးဒီးနလိၣ်တမံၤမံၤတမံၤမံၤတမံၤမံၤတမံၤ, တၢ်အံၤဒုးဘၣ်စ့ကွံာ်နၤလၢသၢ. တဘျီန့ၣ် ဖးမဲာ်ဝါတဲအီၤ, ဒ်အ စီၤသးစီၤသး ပှၤနၤတဂၤအံၤ သူၣ်ဒိၣ်သးဖျိးညါအံၤတဂ့ၤတဲဒၣ်, တၢ်ဃီၤဝါန့ၣ် လၢနစုပူၤန့ၣ် နကတုၤလီၤတဲဒၣ်, တဘၣ်လိၣ်ကိၢ်ဘၣ်လိၣ်ဂီၢ်ဘၣ်. တဘျီန့ၣ်နီၤ, အဝဲ ဖးမဲာ်ဝါန့ၣ် အဝဲဂဲၤဆၢထၢၣ်ဃဲနီၤ, ဂဲၤဆၢထၢၣ်ဘၣ်ဒီး နီၢ်ဘ့ၣ်ဝါပၢ်အပျဲၢ်န့ၣ် ဟဲကၠီၤန့ၢ်အီၤထံတခွးနီၤ, အီလီၤဝဲဃဲနီၤ. အီလီၤဝဲဃဲဘၣ်ဒီး အဝဲတဲဝဲဒၣ်မနုၤလဲၣ်, နီၢ်ဘ့ၣ်ဝါပၢ်န့ၣ် တဲဝဲဒၣ် ယကစၢ်ကိးလီၤ, အံၤဒ်နသုဘၣ်ကးပ့ၤသုနၢ်ပူၤအီၤ, နသုမ့ၢ်တကးပ့ၤသုနၢ်ပူၤအီၤဒီး နသုဒုး နၢ်တလ့ၣ်သဲးဖးသ့ဝံၤလီၤ. တၢ်န့ၣ်နီၤ အဝဲ ဖးမဲာ်ဝါန့ၣ် အခိၣ်နူာ်ဂ့ၤနီၤ, အသးဂ့ၤဝဲလၢမနုၤလဲၣ် ပှၤကတိၢ်န့ၢ်ဝဲဒၣ်ဘၣ်ဃးဒီးအဝဲကိးဝဲဒၣ်တၢ်ဃီၤဝါမ့ၢ်နီၤ. အကိးဝဲဒၣ်တၢ်ဃီၤဝါန့ၣ် ပှၤမ့ၢ် ဒီးပှၤမ့ၢ်နၢ်ဟူန့ၣ် ဘၣ်ဒီးပှၤတိၢ်န့ၢ်န့ၣ်လီၤမ့ၢ်နီၤ, တၢ်အိၣ်တကုာ်ဒီး ဘၣ်အသးလၢပှၤကသ့ၣ်ညါဘၣ်ဒီး အဝဲ အီၣ်မ့ၤအီၤဆူပ့ၤနၢ်ပူၤမ့ၢ်နီၤ. တဘျီန့ၣ် နီၢ်ဘ့ၣ်ဝါပၢ်လၢအပျဲၢ်န့ၣ်နီၤ ဆူပ့ၤဝဲနၢ်ပူၤကိးဒဲးနီၤ, ဆူပ့ၤနၢ်ပူၤအီၤဒီးတဲဒၣ် ဘံၣ်မဲာ် ဘၣ်နီၢ်ဘ့ၣ်ဝါပၢ်တဲအီၤ ဘံၣ်မဲာ်ဘၣ်လီၤ. တဲဝဲဒၣ် သးတၢ်ဃီၤဝါတဒုဒီး ကပြုၢ်ကပြီၤဂ့ၤမးနီၤ, နသုမ့ၢ်တဘံၣ်မဲာ်ဘၣ်ဒီး ဘၣ်သ့ၣ်သ့ၣ် နသုမဲာ်ချံဘျီၣ်အီၤသ့ၣ်ညါဘၣ်. ဘံၣ်မဲာ်တဘံၣ်မဲာ်ယါနီၤ, နီၢ်ဘ့ၣ်ဝါပၢ်တဲဒၣ်. တဘျီန့ၣ်နီၤ အဝဲတဲအပျဲၢ်အဘီၣ်သ့ၣ်တဖၣ်န့ၣ် ဘံၣ်မဲာ်ကိးဂၤဒဲး. တဘျီန့ၣ် ဘံၣ်မဲာ် ဘံၣ်မဲာ်အီၤဒီး အဝဲဖးမဲာ်ဝါန့ၣ်နီၤ ဂဲၤဆၢထၢၣ်ဘၣ်ဘၣ်နီၤ ဟံးန့ၢ်ဝဲကလံၤလၢအဆှံသ့ၣ်တဖၣ်န့ၣ်ဘၣ်ဒီး ကသါနုာ်လီၤဝဲဃဲနီၤ. တဘျီန့ၣ် ကသါနုာ်လီၤဝဲဝံၤလံဝံၤလံနီၤ အဝဲကိးဝဲဒၣ်နီၤ စံလးမးကၠိကူဝ့နီၤ. တဘျီန့ၣ်ဒုးနီၤ အဝဲဟီၣ်ခိၣ်ဃိးနီၤ လီၤတီၢ်တတြူာ်ထံန့ၣ်နီၤ. တဘျီန့ၣ် တၢ်ဃီၤဝါတဒုန့ၣ် အိၣ်လၢကစၢၢ်ဒီခိၣ်န့ၣ် အိၣ်လၢကစၢၢ်ဒီခိၣ်န့ၣ်နီၤ ဟဲလီၤဖုညါကျိၤကျိၤနီၤ ပှၤနီၤ ဟဲလီၤဝဲတၢ်တကျိၤန့ၣ်ဒုးနီၤ ကပြုၢ်ကပြီၤဝဲထံန့ၣ်နီၤ တဲတသ့တဲတဘၣ်လၢၤဘၣ်နၤဧၢ, ဟဲလီၤစံၣ်ဝဲပြီပြီပြီနီၤ, ဟဲလီၤစံၣ်ဝဲဒၣ်ဝဲဒုး ပှၤနီၤ တုၤဝဲဖဲကစီၤပၤကျဲခိၣ်ထီးန့ၣ် ပှၤအိၣ်ခိးကျဲခံဂၤန့ၣ်နီၤ တဘျီန့ၣ် ထံၣ်ဝဲဒၣ်တၢ်ကပီၤတခါန့ၣ် ဟဲဘီန့ၣ်နီၤ အဝဲစံၣ်မှံဟးဖျိးဝဲထံန့ၣ်နီၤ ခိၣ်ထံးနၢ်ထံးထံန့ၣ် ပှၤနၤ ဟဲစံၣ်ဝဲတုၤဝဲဖဲကစီၤပၤအဝဲအနီၢ်မဲာ်ညါနီၤ ကျဲခိၣ်ထီးန့ၣ် ဘၣ်ဒီး ပှၤနၤ ကျဲပ့ၤနၤဧၢ, ကျဲပ့ၤဘၣ်ဒီး တၢ်ဃီၤဝါတဒုန့ၣ် ဂုၤလီၢ်ခံန့ၣ် နွံက့ၣ်ထံနီၤ, ဂုၤလီၢ်ခံန့ၣ် နွံပျၢ်မ့ၢ်နီၤ, နွံပျၢ်ဘၣ်ဒီး ဟဲစံၣ်တၢ်ဖိဝဲလၢစ့နီၤ အဝဲ ဘျၢၣ်ဝဲဒၣ်ကျဲခံဘ့ၣ်န့ၣ် တဘျီန့ၣ် ကျဲခံဘ့ၣ်န့ၣ် ဖျီမးဖျိနီၤ, ဖျီမးဖျိကနၤဘျီဒီး ပှၤနၤ တဘျီန့ၣ်ဟဲမ့ၢ်နီၤ, ဟဲစံၣ်ဝဲလၢဖးမဲာ်ဝါအိၣ်န့ၣ်, ဂဲၤဆၢထၢၣ်ဖဲဖးမဲာ်ဝါပှၤဃဲနီၤ. တဘျီန့ၣ် ကစီၤပၤကွၢ်ဝဲနီၤ ပှၤနီၤ တၢ်ဃီၤဝါတဒုဒုနီၤ ကပြုၢ်ကပြီၤထံန့ၣ် ပှဲၤပှဲၤမးနီပူၤန့ၣ် တဘျီန့ၣ် နီၢ်ဘ့ၣ်ဝါပၢ်န့ၣ် တဲဝဲဒၣ် ဖးမဲာ်ဝါန့ၣ်, တဲဝဲဒၣ် ဖးမဲာ်ဝါဧၢ, အံၤဒုး သးတထံၣ်အီၤနီတဘျီဘၣ်, တၢ်ဘျုးလီၤ တၢ်ဘျုး တၢ်ဘျုး, အဝဲစံးဘျုးစံးဖှိၣ်ဝဲနီၤ, အဝဲကဲဘ့ၣ်တံၢ်ဝဲတၢ်ဃီၤဝါတဒုန့ၣ်, ကဲဘ့ၣ်တံၢ်တၢ်ဃီၤဝါဒီး ဖးမဲာ် အဝဲပျၢ်က့ၤဖးမဲာ်ဝါ ပျၢ်က့ၤဖးမဲာ် ဖးမဲာ်ဝါ ဖးမဲာ်ဝါန့ၣ်ဟဲက့ၤ, တဘျီန့ၣ် အဝဲက့ၤပၢလီၤဝဲလၢ အဝဲတၢ်ဒုးခါပူၤန့ၣ် လၢပှၤဖျီၣ်ဃာ်ဆၣ်ဖိကီၢ်ဖိအလီၢ်န့ၣ်, တဘျီန့ၣ်နီၤ တုၤမ့ၢ်လၢအဝဲ အဖျီၣ်ဃာ်ဝဲနီၤ, ပမ့ၢ်ဘၣ်တဲန့ၣ် ဖျီၣ်ဃာ်ဝဲတၢ်တနၤန့ၣ်မ့ၢ်နီၤ မုၢ်ဝါလံ, တုၤလၢအဝဲမုၢ်ဝါထီၣ် ပမ့ၢ်ဘၣ်တဲန့ၣ် မုၢ်ဝါထီၣ် ယဲၢ်နၣ်ရံၣ် ဃုနၣ်ရံၣ်ယဲၢ်န့ၣ်မ့ၢ်နီၤ, တဘျီန့ၣ်နီၤ လါန့ၣ်ကလီၤနုာ်လီၤ, တၢ်ဃီၤဝါတဒုဒုနီၤ အိၣ်တသ့ဆိတဘၣ်လၢၤဘၣ်နီၤ ဘၣ်သးက့ၤလၢအလီၢ်အကျဲန့ၣ်, တဘျီန့ၣ်ဒုနီၤ အဝဲကအံၣ်ကအံၣ်နီၤ တၢ်ဃီၤတဒုန့ၣ် အဝဲကအံၣ်ကအံၣ်ကအံၣ်ဝဲဒီး ဘၣ်တၢ်တဲဒၣ်အဝဲ လၢကစီၤပၤမံမံမုာ်အဖၢမုၢ်န့ၣ်နီၤ, အဝဲဘျၢၣ်ဝဲဒၣ်မနုၤလဲၣ်, ကစီၤပၤအထးအစၢန့ၣ်မ့ၢ်နီၤ ဖဲအတၢ်ဒုးဃာ်န့ၣ် လီၤပှီၤလီၤကၠီနီၤ, တဘျီတၢ်ဃီၤဝါန့ၣ် က့ၤက့ၤဝဲဒၣ်အလီၢ်န့ၣ်, က့ၤက့ၤဝဲဒၣ်အလီၢ်ဘၣ်နီၤ, ပှၤနၤ, တုၤလၢမုၢ်ဝါထီၣ်ဘျီဒီး ကစီၤပၤကဟဲလီၤကွၢ်ဝဲဒၣ်မနုၤလဲၣ်အတၢ်ဃီၤဝါနီၤ, ကစီၤပၤဟဲလီၤလီၤ, နီၢ်ဘ့ၣ်ဝါပၢ် သထ့မ့ၢ်နီၤ, နီၢ်ဘ့ၣ်ဝါပၢ်ကဟဲလီၤကွၢ်ဝဲဒၣ်တၢ်ဃီၤဝါလီၤ, ဟဲလီၤကွၢ်ဝဲဒီးပှၤနၤ, ဟဲလီၤဘီဒီး ပှၤအထံၣ်ဝဲလဲၣ်နီၤ အပျဲၢ်အိၣ်ခိးဝဲဒၣ်တၢ်ဃီၤဝါခံဂၤန့ၣ် မံဘၣ်သးဃဲဃဲ, ကွၢ်ဝဲဒၣ်တၢ်ဃီၤဝါဒီး တၢ်ဃီၤဝါတထံၣ်လၢၤဘၣ်နီၤ. တဘျီန့ၣ်ဒုးနီၤ အဝဲကိးပသူဝဲဒၣ်အပျဲၢ်ခံဂၤန့ၣ်နီၤ တဘျီန့ၣ် အပျဲၢ်ခံဂၤန့ၣ် ဖုးသံပျီၢ်ဂီၤထံၣ်န့ၣ် ဂဲၤဆၢထၢၣ်နီၤ, ဂဲၤဆၢဘီဒီး နီၢ်ဘဲအပၢ်သံကွၢ်ဝဲဒၣ်ဒီး နသုအိၣ်ခိးတၢ်ဃီၤဝါဒီး တၢ်ဃီၤဝါလဲၤစံၣ်ဖဲလဲၣ်. တဘျီန့ၣ် အပျဲၢ်ခံဂၤန့ၣ်တဲအီၤ သ့ၣ်ညါဘၣ်, ဘၣ်ဒီးပအိၣ်ခိးမူနီၢ်နီၢ်ဒီး တၢ်ဃီၤဝါတဒုလီၤမၢ်ယဲလဲၣ် ပသ့ၣ်ညါဘၣ်. အံၤဒီး နကွၢ်ဒံး လီၤပံၢ်လီၤဖီလၢဒီး တၢ်ဒုးဃာ်တခါအံၤ နမၤယဲလီၤ. တဘျီန့ၣ် အပျဲၢ်ခံဂၤန့ၣ် ကွၢ်ယဲနီၤ. တဘျီန့ၣ် အဝဲမ့ၢ်နီၢ်ဘဲအပၢ်န့ၣ် အဝဲဆိကမိၣ်လံ, ဆိကမိၣ်ဝဲဒၣ်လၢမ့ၢ်လၢ ဖးမဲာ်ဝါန့ၣ် အဝဲဟံးက့ၤဝဲဒၣ် တၢ်ဃီၤဝါမ့ၢ်နီၤ. တၢ်ဃီၤဝါ အဟံးက့ၤဝဲတၢ်ဃီၤဝါ. တဘျီန့ၣ်နီၤ အဝဲ ဖးမဲာ်ဝါန့ၣ်မ့ၢ်နီၤ က့ၤဝဲလၢအဝဲန့ၣ်ဘီ က့ၤလၢတၢ်ပျၢၢ်ဝီဒီး က့ၤတုၤဝဲလၢမ့ၢ်လၢ အဝဲအဟံၣ်ဖးဆါကျါန့ၣ်မ့ၢ်နီၤ ဖဲအဟံၣ်ဖးဆါကျါက့ၤဘီဒီး တဘျီန့ၣ် ဖးမဲာ်ဝါန့ၣ် တဲဝဲဒၣ်မ့ၢ်လၢ အတဲဝဲဒၣ်မ့ၢ်လၢ တဲပြဲၢ်ဒုန့ၣ် တဲဝဲဒၣ်တဲပြဲၢ် အံၤဒ်မၤယဲလဲၣ်တဲဒၣ် ယဖ့ၣ်ဒုးဝဲဒၣ်နီၢ်ဘဲအပၢ်တၢ်ဃီၤဝါဝံၤလံ. သနာ်က့သ့ၣ်ဒုး တၢ်ဃီၤဝါတဒုန့ၣ်ဒုး တမ့ၢ်လၢကအိၣ်ဖဲန့ၣ် တစိၤသးဘၣ်, အိၣ်လၢလီၢ်ကျဲအံၤ. အဃိသတးန့ၣ်ဒုး အံၤဒုး ပှၤကဆိကမိၣ်လၢ ပလဲၤအီၣ်ဟုၣ်က့ၤဝဲဒၣ်တၢ်ဃီၤဝါ, အဃိသတးန့ၣ်ဒုး ပကဘၣ်ဟးထီၣ်ဖဲတၢ်လီၢ်တီၤအံၤလီၤ. တဘျီန့ၣ် တဘျီန့ၣ် မိၤဆိဖးမဲာ်ဝါန့ၣ် တဲဝဲဒၣ်မနုၤလဲၣ်, တဲဝဲဒၣ် တဲပြဲၢ်ဘၣ်နီၤ, တဲပြဲၢ်တဒုန့ၣ်တဲဝဲဒၣ် ဒီးနကလဲၤယမၤမနုၤလဲၣ်တဲဒၣ်, ပကဟးထီၣ်ဖဲမၤမနုၤလဲၣ် အိၣ်ဖဲမုၢ်နံၤမုၢ်ဒၣ်. တဘျီန့ၣ် တၢ်ဃီၤဝါတဒုန့ၣ်မ့ၢ်နီၤ, တၢ်ဃီၤဝါတဒုန့ၣ် အိၣ်ဝဲဒၣ်လၢအဝဲ က့ၤဆီၣ်စံၣ်ဝဲဒၣ်လၢ ကစၢၢ်ဖးဒိၣ်တလူန့ၣ်အဝါန့ၣ်မ့ၢ်နီၤ, က့ၤအိၣ်ဖဲန့ၣ်ဃဲနီၤ. ပှၤနီၤ တဲဒၣ်မနုၤလဲၣ်, အဝဲမိၤဆိဖးမဲာ်ဝါန့ၣ်မ့ၢ်နီၤ, တဲဝဲဒၣ်တဲပြဲၢ်တဒုန့ၣ်, အံၤဒုးတဲဒၣ် သးကကိးစးကွၢ်မနုၤလဲၣ်, တၢ်ဃီၤဝါထံၣ်မ့ၢ်နီၤ, သးကကိးဝဲတၢ်ဃီၤဝါ မ့ၢ်တၢ်ဃီၤဝါတဒုန့ၣ် အဟဲန့ၢ်တန့ၢ်ဧါ သးကကိးစးဒံး. တဘျီန့ၣ်နီၤ မိၤဆိဖးမဲာ်ဝါန့ၣ် တဲဝဲဒၣ်တဲပြဲၢ်ယဲန့ၣ်မ့ၢ်နီၤ, တဲပြဲၢ်တဒုန့ၣ်တဲအီၤ, ဟ့ၣ်တဲဒၣ်ကိးတဂ့ၤ, နကိးဒုးဘၣ်သ့ၣ်ဒုး အဝဲ နီၢ်ဘဲဝါအပၢ် ဟဲမ့ၢ်အပျဲၢ်အဘီၣ်သ့ၣ်တဖၣ်န့ၣ် ဟဲမ့ၢ်တုၤနအိၣ်ဒုး အကတဲနအီၣ်ဟုၣ်, အကတဲနလဲၤအီၣ်ဟုၣ်က့ၤဝဲဒၣ် တၢ်ဃီၤဝါ, အဃိသတးန့ၣ်ကိးတဂ့ၤတဲဒၣ်, ကိးတဂ့ၤ ဝံသးစူၤလီၤကိးတဂ့ၤ, နကိးဒုးမၤတဂ့ၤ. တဘျီန့ၣ် ဖးမဲာ်ဝါန့ၣ် ကနၣ်ထံလၢဃဲလီၤ, ကနၣ်ထံလၢဃဲဝံၤဒီး တဘျီန့ၣ် အဝဲတဲဒၣ်ပှၤနီၤ, သးအိၣ်ကဲဒုးတသ့ဘၣ်နီၤ, သးဘၣ်သးထံၣ်ဘၣ်သးလၢနီၢ်ဘဲဝါညါ မ့ၢ်နလဲၤစံးအကသ့ဧါ, အဝဲသံကွၢ်ဝဲဒၣ် အဝဲတဲပြဲၢ်န့ၣ်. တဘျီန့ၣ်နီၤ တဲပြဲၢ်တဒုန့ၣ်တဲအီၤ, ပှၤနၤ ယလဲၤစံးနၤဒုးတသ့ဘၣ်နၤ, ယမ့ၢ်လဲၤစံးနၤဒုး ပှၤဖီၣ် ပှၤမ့ၢ်ဖီၣ်နၤဒုး ယၤဒုးယပာ်ဃုာ်လၢနကျါလီၤ, အဃိသတးဒုး ပှၤနၤယမၤတပ့ၢ်ဘၣ်. လဲၤတဂ့ၤမးတဲဒၣ်, ပိာ်မုၣ်နဃၣ်ဃၢၤအိၣ်ဒီဒူၣ်ဝဲ နတထံၣ်မ့ၢ်ဝဲလဲၣ်. တဘျီန့ၣ်ဖးမဲာ်ဝါတဲအီၤ, ပိာ်မုၣ်နဃၣ်ဃၢၤဒုးအိၣ်မး ဒီဒူၣ်ဒီထၢ သနာ်က့သ့ၣ်ဒုး ယတအဲၣ်ဘၣ်နီတဂၤဘၣ်. ယအဲၣ်ဘၣ်အီၤဒုး အိၣ်ထဲနီၢ်ဘဲဝါတဂၤလီၤ, အဃိသတးန့ၣ်ဒုး ယသးအိၣ်နီၢ်ဘဲဝါလီၤ. ပှၤနၤ တဘျီန့ၣ်နီၤ ပမ့ၢ်ဘၣ်တဲန့ၣ် တဲပြဲၢ်တဒုန့ၣ် မၤတသ့မၤတဘၣ်ဘၣ်နီၤ, တဲဒၣ်ဖးမဲာ်ဝါန့ၣ်, အၢ ဒီးမ့ၢ်ကဲန့ၣ်ဒီး နမ့ၢ်လဲၤဒီးလဲၤဧါ ယကလဲၤစၢၤနၤဒၣ်ဝဲ. တဘျီန့ၣ် ပိာ်ထီၣ်ဝဲဒၣ်ဖးမဲာ်ဝါခံနီၤ, ပိာ်ထီၣ်ဝဲဒၣ်ဖးမဲာ်ဝါခံဝဲလဲၤလီၤ. လဲၤဘီဒီးပှၤနၤ အလဲၤအါန့ၣ် ဘၣ်န့ၣ်အတီၤအံၤနၤ ဘၣ်လၢအဝဲကစီၤပၤအပျဲၢ်သ့ၣ်တဖၣ်န့ၣ် ကဟးထီၣ်ဝဲလၢ အဝဲကစီၤပၤ အဝဲ ကစီၤပၤနီၢ်မ့ၢ်ယါမ့ၢ်နီၤ, ကဟးထီၣ်ဝဲလၢကစီၤပၤနီၢ်မ့ၢ်ယါန့ၣ်, တဘျီန့ၣ်နီၤ လဲၤတုၤဝဲဖဲ နီၢ်ဘဲအပၢ်ဟံၣ်မ့ၢ်ယါမ့ၢ်နီၤ, တၢ်တဲဝဲဒၣ် ကစီၤပၤပျဲၢ်သ့ၣ်တဖၣ်န့ၣ် ဟဲဝဲအီၤ, ဟဲဝဲအီၤဒီး တၢ်လဲၤဆီၣ်အီၤလၢနီၢ်ဘဲအပၢ်အိၣ်န့ၣ်, တဘျီနီၢ်ဘဲအပၢ်န့ၣ်ဟဲလီၤနီၤ, ဟဲလီၤဘီဒီး အဝဲတဲဝဲဒၣ် ဖးမဲာ်ဝါန့ၣ်, ဖးမဲာ်ဝါ နတဂၤအံၤ ဖဲမနၤက ယဖျီၣ်ဃာ်ဝဲဒၣ်တၢ်ဃီၤဝါတဒုန့ၣ် နဟဲက့ၤဟံးန့ၢ်က့ၤဟီဧါ. တဘျီဖးမဲာ်ဝါတဲဒၣ်, ဒီးသးဟံးန့ၢ်ပှဲၤထံၣ်လဲၣ်, သးတဟဲက့ၤဟံးနီတထံၣ်, နတၢ်န့ၣ်ဒုး နတၢ်ဆိကမိၣ်ကမၣ်လံ, နတၢ်ဆိကမိၣ်ကမၣ်လံ. နပျၢ်ယၤဒီးယက့ၤဒီး ယက့ၤဒီး ယက့ၤမံဝဲလၢယလီၢ်ယကျဲ ယက့ၤအိၣ်လၢ ယအိၣ်ဒၣ်ဆူတၢ်လီၢ်ကျဲန့ၣ်, တၢ်ဃီၤဝါတဒုဒီး ယဖ့ၣ်နၤဝံၤလံဒီး လီၤမၢ်သ့ယဲလီၤ. ဝဲဒီးတၢ်ဃီၤဝါတဒုလီၤမၢ်ဒီး ယမၤတဘၣ်ယဘၣ်အံၤဒီး အိၣ်နၤန့ၣ်မုာ်မးသ့ၣ်နၤ. တဘျီနီၢ်ဘဲဝါပၢ်တဲအီၤ, နကိးန့ၢ်တဝီလီၤ, ကိးန့ၢ်နီတဝီလီၤက့လီၤ. တဘျီန့ၣ် မိၤဆိဖါမဲာ်ဝါန့ၣ် ကွၢ်ထီၣ်ဝဲမဲာ်သၣ်န့ၣ်, ယဘၣ်ကိးနၤခံဝီသၢဝီညါ နတဖျဲၣ်နဖိမုၣ် ယဘၣ်ကိးနၤမၤမနုၤလဲၣ်. တဘျီန့ၣ် ဖါမဲာ်ဝါန့ၣ် တဲဝဲကဲန့ၣ်မးနီၤ, အဝဲ နီၢ်ဘဲဝါပၢ်န့ၣ် ခွဲးဃီဝဲမဲာ်တူၢ်နီၤ, ခါခါခါ, ခွဲးဃီဝဲမဲာ်တူၢ်ဘျီဒီး အပျဲၢ်အဘီၣ်သ့ၣ်တဖၣ်န့ၣ် သ့ၣ်ညါလီၤမးနီၤ, အဝဲအကစၢ်မ့ၢ်ခွဲးဃီမဲာ်တူၢ်န့ၣ် ဘၣ်ရှဲက့ၤလီၤ. တဘျီနီၤ, လၢအဝဲက တယၤဝဲမ့ၢ်လၢအဒီလီၤမးနီၤ, တယၤဝဲဒီးအနးပာ်ထီန့ၣ်, တဘျီန့ၣ် ကကျီလီၤဝဲနီၤ, တဘျီန့ၣ် တဲပြဲၢ်တဒုန့ၣ် ဆီဖျိးဝဲဒၣ်န့ၣ်, ဆီဖျိးဝဲဒၣ် အဝဲ နီၢ်ဘဲဝါပၢ်အပျဲၢ်လၢအယၤလီၤဝဲဒၣ် အဝဲနးပာ်ထီတဂၤန့ၣ်, ဆီဖျိးလီၤဖျိးဘျီဒီး ဒီတဘ့ၣ်န့ၣ် ဖျိးလီၤ, ဖျိးဘျီဒီး အပျဲၢ်လီၤဃံပၢၢ် လီၤဃံဘျီဒီး တဘျီန့ၣ် အပျဲၢ်လၢအဂၤတဂၤန့ၣ် ဖီတံၢ်ဃာ်ဝဲဒၣ် အဝဲတဲပြဲၢ်မးနီၤ, ဖဲတဲပြဲၢ်ဆီဖျိးဝဲဒၣ်အပျဲၢ်တဂၤန့ၣ် ဟဲဂဲၤဆၢထၢၣ်မးနီၤ, ထိဝဲတဲပြဲၢ်နီၤ, ထိမ့ၢ်ထိ, ထိမ့ၢ်ထိနီၤ, ထိ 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 ထိဝဲနီၤ, ထိဝဲဒၣ်လၢလိၤနီၤ, တဘျီန့ၣ် တဲပြဲၢ်တဒုန့ၣ်နီၤ ခိၣ်မံခါဘဲမးယဲလီၤ. ခိၣ်မံခါဘဲအီၤဒီးပှၤနီၤ မၤတဘၣ်ဘၣ်နီၤ, မၤတဘၣ်ဘၣ်. တဘျီန့ၣ်ဒီး မိၤဆိဖါမဲာ်ဝါန့ၣ်နီၤ, တဘျီန့ၣ် မိၤဆိဖါမဲာ်ဝါန့ၣ် အဝဲပှံၤဒၣ်ထံန့ၣ်နီၤ, ပှံၤဒၣ်ဘၣ်နီၤ, အထံၣ်ဒၣ်လဲာ်နီၤ ပှၤမၤဒၢဝဲဒၣ်တဲပြဲၢ်တဒုမးနီၤ, အဝဲပှံၤဒၣ်ထံန့ၣ်နီၤ, မဲာ်ချံကပီၤထီၣ်ထံန့ၣ်နီၤ, မဲာ်ချံကပီၤထီၣ်ဝဲထံန့ၣ် အဝဲကွၢ်ဝဲဒၣ်မနုၤလဲၣ် အကွၢ်ဝဲဒၣ်မနုၤလဲၣ် ကစီၤ နီၢ်ဘဲအပၢ်အပျဲၢ်သ့ၣ်တဖၣ်န့ၣ်နီၤ, နီၢ်ဘဲအပၢ်အပျဲၢ်သ့ၣ်တဖၣ်န့ၣ်နီၤ, မဲာ်ချံဘျီၣ်ညါန့ၣ် ကိးဂၤဒဲးနီၤ, တထံၣ်နီတဂၤလၢၤဘၣ်. တဘျီန့ၣ်နီၤ တုၤလၢအဝဲအပျဲၢ်အဘီၣ်သ့ၣ်တဖၣ်န့ၣ် မဲာ်ချံဘျီၣ်ဘၣ်နီၤ, နီၢ်ဘဲအပၢ်န့ၣ်ပျံၤတၢ်ယၤဧၢ, ပျံၤတၢ်ဘၣ်ဒီး တဘျီန့ၣ်နီၤ, နီၢ်ဘဲအပၢ်ပျံၤတၢ်ဘၣ်ဒီး နီၢ်ဘဲအပၢ်န့ၣ်ကိးပသူနၤဧၢ, ကိးပသူဝဲဒၣ်, ဝဲမၤယၤနီတမံၤတဂ့ၤ, မၤယၤနီတမံၤတဂ့ၤ. တဘျီန့ၣ် အဝဲ အဖိမုၣ်နၢ်ဟူဘၣ်နီၤ, နီၢ်ဘဲဝဲနၢ်ဟူဘၣ်ဒီး နီၢ်ဘဲဝဲဟဲလီၤလံနီၤ, နီၢ်ဘဲဝဲဟဲလီၤလၢ ဟဲလီၤဘၣ်ဒီး ထံၣ်ဒၣ်မနုၤလဲၣ် မိၤဆိဖါမဲာ်ဝါန့ၣ် မဲာ်ချံကပီၤမးနီၤ. တဘျီလဲၤဝဲဒၣ်လၢမိၤဆိဖါမဲာ်ဝါအိၣ်ဘၣ်ဒီး ကိးဝဲဒၣ် ကၠီမဲာ်ဝါ. တဘျီန့ၣ်တုၤလၢနီၤ နီၢ်ဘဲဝါဟဲကိးဝဲဒၣ်ဘျီဒီး ပှၤနၤ ကၠီမဲာ်ဝါန့ၣ် သူၣ်လီၤသးလီၤထံန့ၣ်နီၤ, မဲာ်ချံကပံာ်ကပီၤဆၢန့ၣ် လီၤပျံၤလၢကၠီနၤ. တဘျီန့ၣ်မ့ၢ်လီၤပျံၤဝဲဒီး ဘျီနီၢ်ဘဲဝါတဲအီၤမးနီၤ, ကၠီမဲာ်ဝါဧၢ, အံၤဒုး နဟဲဖဲအံၤဒုး နတၢ်လိၣ်မံၤမံၤဧါ. နီၢ်ဘဲဝါဧၢ, ယဟဲဖဲအံၤဒုး ယဘၣ်သးထံၣ်နၤ, ယဟဲဖဲအံၤဒီး ယပာ်အီၤသးလၢယကဟဲထံၣ်နၤဒီး နပၢ်တဂၤအံၤဒီး အဝဲ တြီဃာ်ယကျဲ, မၤတ့ၢ်သးယကျဲလဲၣ်လိၤ, ယမၤတဘၣ်ဒီး ယဆိကမိၣ်ယဘၣ်သးထံၣ်နၤ ယကဟဲတဲနၤတမံၤမးနီၤ. တဲဝဲဒၣ်အံၤဒုး စးထီၣ်တနံၤညါအံၤမးနီၤ, နၤဒုး ဘၣ်သ့ၣ်သ့ၣ်ဒုး ပထံၣ်လိာ်သးသ့လၢၤဘၣ်. ဘၣ်မနုၤအဃိလဲၣ်, တၢ်ဒူတၢ်ဆၢသ့ၣ်တဖၣ်အံၤဒုး ထီရၤမးအဃိသတးန့ၣ်ဒုး ယမၤနၤတန့ၢ်ဘၣ်. တၢ်ဃီဝါ, နပၢ်လိၣ်ဘၣ်တၢ်ဃီဝါ ယမၤန့ၢ်အီၤလၢပှဲၤလံ. သနာ်က့သ့ၣ် မုၢ်နံၤမုၢ်သီတလၢ ဒီးယတန့ၢ်ဘၣ်နၤဘၣ်. ဒီးယအဲၣ်ဒိးတဲနၤတမံၤမးနီၤ, ဃုက့ၤပှၤလၢ နမိၢ်နပၢ်ဘၣ်သူၣ်ဘၣ်သးလၢဖဲဘၣ်ခိၣ်တုၤသိးနီၤ. ယၤတဂၤဒုး နမ့ၢ်အိၣ်ဒီးယၤဒုး ဘၣ်သ့ၣ်ဒုး နကလီၤဒိဘၣ်ဖုး, ယမ့ၢ်ပှၤတဂၤလၢမၤလၢဂီၤအီၣ်လၢဟါလီၤ. ဃုခးအီၣ်ဝဲဒၣ်တၢ်မံၤလၢ်ဒီး မ့ၢ်န့ၢ်ဒီးအီၣ်, မ့ၢ်တန့ၢ်မးဒီးတအီၣ်ဘၣ်လီၤ. အဃိသတးန့ၣ်ဒီး နမ့ၢ်အိၣ်ဒီးယၤ, နမ့ၢ်ဟးဒီးယၤ, နမ့ၢ်လဲၤလၢယၤတပူၤဃီဒီး ဘၣ်သ့ၣ်သ့ၣ်ဒုး တၢ်အီၣ်လၢယအီၣ်ဒီး နအီၣ်တကဲဘၣ်, ဒီးနကလီၤဒိဘၣ်ဖုး. တဘျီန့ၣ် ဖါမဲာ်ဝါတဲဝဲယဲန့ၣ်ဘၣ်နီၤ, နီၢ်မဲာ်ဝါတဲအီၤနီၤ, ကၠီမဲာ်ဝါဧၢနီၤ, တဘၣ်တဲယဲန့ၣ်ဘၣ်. တၢ်လၢပှၤအဲၣ်လိာ်သးန့ၣ် တမ့ၢ်လၢတၢ်သ့ၣ်တဖၣ်န့ၣ်ဘၣ်နီၤ. ပှၤအိၣ်ဃုာ်အီၣ်ဃုာ်န့ၣ် တမ့ၢ်ဝဲဒၣ်တၢ်ဒ်န့ၣ်ဘၣ်. နဆိကမိၣ်ကမၣ်လံ. တဘျီန့ၣ် အဝဲနီၢ်မဲာ်ဝါတဲအီၤယဲန့ၣ်ဘၣ်နီၤ, ဖါမဲာ်ဝါန့ၣ် အဝဲတဲဒၣ်, ဒီးတမ့ၢ်ယဲန့ၣ်ဒီး နပၢ်ဒီး နမိၢ်နပၢ်ဒီး ဒူၣ်တၢ်ထၢတၢ် ဒူၣ်တၢ်ဒိးအါညါ တမီၢ်မီၢ်န့ၣ် နဆိကမိၣ်ဝဲဒ်မး. ယကဲပှၤဖီၣ်ဒီး အဝဲထံၣ်ဝဲလံဒီး အဝဲ ယအဲၣ်နၤဒီးအသ့ၣ်ညါလံဒီး ဘၣ်လီၤတဘၣ်သူၣ်ဘၣ်သးယၤ, မ့ၢ်ယမၤကမၣ်မနုၤလဲၣ်. တဘျီန့ၣ်နီၤ ဖါမဲာ်ဝါန့ၣ် တဲဂီၤခီနီၤ ဟီၣ်ဂီၤခီ, နီၢ်မဲာ်ဝါတဲအီၤနီၤ, တမ့ၢ်ဘၣ်, မိၢ်ပၢ်သ့ၣ်တဖၣ်အံၤန့ၣ် ဘၣ်ယိၣ်ဝဲလၢအဖိသ့ၣ်တဖၣ်န့ၣ် အကျဲကကမၣ်အဃိန့ၣ် အဝဲ တြီဝဲယဲန့ၣ်လီၤ. သနာ်က့သ့ၣ်န့ၣ် နီၢ်ကီၢ်န့ၣ် ယပၢ်န့ၣ် ဘၣ်သူၣ်ဘၣ်သးနီၤလီၤ. တဘျီန့ၣ် ဖါမဲာ်ဝါန့ၣ် ဂံၢ်ခိၣ်သၣ်ဃံနီၤ, တမ့ၢ်ဘၣ်, တမ့ၢ်ဘၣ်. ယတၢ်အိၣ်မူအံၤန့ၣ် ယသ့ၣ်ညါယသးယဲနီၤ, ပှၤတၢ်ကတိၤဟးထီၣ်လၢပှၤထးခိၣ်န့ၣ် အရးန့ၣ်ဘၣ်မနုၤလဲၣ်, ပှၤခးပှၤညီန့ၣ် RPG န့ၣ် နသ့ၣ်ညါ, အဝဲတဲဒၣ်ဖါမဲာ်ဝါန့ၣ် အဝဲတဲဒၣ်နီၢ်မဲာ်ဝါန့ၣ်, တဘျီနီၢ်မဲာ်ဝါတဲဒၣ် ဒီးပှၤတၢ်ကတိၤသ့ၣ်တဖၣ်န့ၣ် ဆူၣ်တမီၣ်န့ၣ်ညါအီၤ. ဖါမဲာ်ဝါအိၣ်ဃဲနီၤ, ဖါမဲာ်ဝါန့ၣ်တဲနီတမံၤဒံးဘၣ်. တဘျီန့ၣ် ဖါမဲာ်ဝါန့ၣ် စိလီၤခိၣ်သၣ်ဃံဝံၤလီၤတဲဒၣ်, ဘဲဝါဧၢ, ယကြၢးလၢဟးယံၤလီၤနီၤလီၤ. န့ၣ်နက့ၤဝဲဒၣ်မနုၤလဲၣ်, ပှၤထူဒိၣ်ကီးဒိၣ်ဖိမုၣ်, ပှၤဒိၣ်ကျိၣ်ဒိၣ်စ့ဖိမုၣ်, ပှၤအိၣ်ဒီးပှၤလီၢ်ပှၤလၤအဖိမုၣ်, ပှၤအိၣ်ဒီးပှၤဟံၣ်တၢးဃီတၢး, ပှၤဟံၣ်သ့ၣ်ဘၣ်ဘီကံၤ, ပှၤမံလၢစ့ခိၣ်, ပှၤအီၣ်လၢစ့ခိၣ်, တၢ်ဝဲအံၤဒုး ယတၢ်အိၣ်မူကဲဒုး ယတအိၣ်မူအါနီတဘျီဘၣ်. အဃိသတးန့ၣ်ဒုး ယကြၢးဟးယံၤလီၤနီၤလီၤ. တဘျီန့ၣ်နီၢ်ဘဲဝါန့ၣ် ဃ့ကညး, မၤကဲန့ၣ်တဂ့ၤ, မၤကဲန့ၣ်တဂ့ၤ. တဘျီန့ၣ်နီၤ ဖဲအဝဲတဲတကိးအါလၢအဝဲနီၢ်ဘဲဝါအဆၢကတီၢ်န့ၣ်မ့ၢ်နီၤ, နီၢ်ဘဲဝါတဲအီၤမၤကဲန့ၣ်တဂ့ၤ, မၤကဲန့ၣ်တဂ့ၤအဆၢကတီၢ်န့ၣ် နီၢ်ဘဲဝါအပၢ်န့ၣ်နီၤ အဝဲခွဲးတံၢ်ဝဲနီၤ အပျဲၢ်အဘီၣ်သ့ၣ်တဖၣ်န့ၣ် လၢအမဲာ်တဘျီၣ်ဘၣ်သ့ၣ်တဖၣ်န့ၣ်မ့ၢ်နီၤ, ခွဲးတံၢ်ဝံၤဒီး တဲဒၣ် အဝဲဟဲမၤဒၢးတၢ်ဖါမဲာ်ဝါန့ၣ်, ဟဲမၤဒၢးဖါမဲာ်ဝါနီၤ, တဲဒၣ်ဖါမဲာ်ဝါလီၤဃံၤပၢၢ်နီၤ သူၣ်ဘၣ်ဒိသးဘၣ်ဒိဟီၣ်ဝဲ လီၤဃံၤဝဲနီၤ မၤဒၢးမၤလီၤနီၤ တဘျီန့ၣ် နီၢ်ဘဲဝါလီၤန့ၣ် တြီဝဲလဲၤလိၤနီၤ တြီဝဲဒၣ် မၤကဲန့ၣ်တဂ့ၤ မၤကဲန့ၣ်တဂ့ၤ တဘျီန့ၣ်ဒုးနီၤ ပှၤတကနၣ်ဝဲကလုၢ်လၢၤဘၣ်နီၤ ပှၤမၤဒၢးဒၣ်မၤဒၢးလီၤ, မၤဒၢးမၤဒၢးတဘျီန့ၣ် ဖါမဲာ်ဝါန့ၣ်နီၤ တုၤလၢဟူးတကဲလၢၤဘၣ်နီၤ တဲပြဲၣ်တဒုန့ၣ် ဟဲပြဲၣ်နီၤ ဆီၣ်ဖျိးဝဲပှၤတဂၤဝံၤတဂၤ တဂၤဝံၤတဂၤ ဟဲပြဲၣ်ဝဲနာ်က့သ့ၣ်နီၤ ခီဖျိလၢ ပှၤကညီအါအဃိန့ၣ် ပှၤမၤဒၢးဃုဝဲလၢတဲပြဲၣ်နီၤ တဘျီခံဂၤနီၤ ပှၤယီၤတံၢ်ဒ့ဒိၣ်နီၤ ပှၤထိၣ်ပှၤတဲာ်နီၤ ပှၤမၤဒၢးနီၤ သုးလီၤပှီၤယုၢ်နီၤ တုၤလၢပှၤမၤဒၢးနီၤ ပှၤလီၤဘှံးလီၤကၠီၣ်ဘၣ်နီၤ ပှၤဆ့ၣ်နီၤအိၣ်ဘှံးတဂၤတဂၤနီၤ ဖါမဲာ်ဝါဒီးတဲပြဲၣ်န့ၣ် ကသါဟူကသါဟဲနီၤ တဘျီန့ၣ် တဲဝဲဒၣ်တဲပြဲၣ်န့ၣ်နီၤ တဲပြဲၣ်ဧၢနီၤ အံၤဒုး နၤလၢအခံဂၤဒုး ပဝံက့ၤဖဲလၢသၢ တဘျီန့ၣ် တဲပြဲၣ်တဒုန့ၣ်တဲအီၤနီၤ ပတဝံဖဲဒံးဘၣ် နကိးဝဲတၢ်ဃီဝါန့ၣ် ဘၣ်သ့ၣ်န့ၣ်တၢ်ဃီဝါန့ၣ် ကဟဲမၤစၢၤနၤ နကိးတထံၣ် တဘျီန့ၣ်နီၤ ဖါမဲာ်ဝါန့ၣ် အဝဲလၢမံနီၤန့ၣ်နီၤ တုၤလၢတဲပြဲၣ်တဲအီၤလၢ နကိးဝဲဒၣ်တၢ်ဃီဝါနီၤ အဝဲန့ၣ် ပာ်လီၤအသးလၢ အဝဲကကိးဝဲဒၣ်တၢ်ဃီဝါမ့ၢ်နီၤ အဝဲ မၤထီၣ်ကိာ်ဘိနီၤ မၤထီၣ်ကိာ်ဘိကိးဝဲဒၣ် စ့လးမၤကၠူကြူ ပှၤနၤတဘျီန့ၣ်ဒုးနီၤ ဟီၣ်ခိၣ်ဟူးလီၤဖျးတၢ်နီၤ တၢ်အၢအၢအီၤတထံၣ်န့ၣ်နီၤ က့ၤသူပံၤပှၤတထံၣ်နီတမံၤလၢၤဘၣ်. တၢ်ဃီဝါတဒုန့ၣ် ဟဲစံၣ်ဃီဝဲလီၤ ဟဲစံၣ်ဝဲတကျူ တကျူ တကျူ တကျူနီၤ ဟဲစံၣ်ဃီဝဲတုၤလၢဖါမဲာ်ဝါအအိၣ်ဘၣ်နီၤ တဘျီန့ၣ် အဝဲ ဖါမဲာ်ဝါန့ၣ်နီၤ ဂဲၤဆၢထၢၣ်နီၤ တဘျီန့ၣ် ဒၢးအီၣ်ဝဲ ဒၢးအီၣ်ဝဲဒၣ်မနုၤလဲၣ် တၢ်ဃီဝါနီၤ တဘျီန့ၣ် တူၢ်ထီၣ်ဝဲဒၣ်မနုၤလဲၣ် နီၢ်ဘဲဝါလၢအဝဲတၢ်ဃီဝါလိၤနီၤ တဘျီန့ၣ် အဝဲစံၣ်ဝဲလၢတၢ်လီၢ်ယံၤန့ၣ် မ့မ့ၢ်တဲပြဲၣ်တဒုန့ၣ်ဟီနီၤ တဲပြဲၣ်တဒုန့ၣ်ဟီဒုး ပှၤမူနီၣ်ဝဲတအဲၣ်ဘၣ် ပှၤမူနီၣ်ဝဲန့ၣ် တဲဒၣ် စံၣ်နသုခံဂၤန့ၣ်နီၤ ယၤဒုးယကအိၣ်တ့ၢ်ဖဲလီၤ နသုစံၣ်ခံဂၤန့ၣ်ဒုး ဘၣ်သ့ၣ်ယမ့ၢ်ထီၣ်ဒုးတၢ်ဃီဝါတဒုဒုး မၤဝဲတပ့ၢ်ဘၣ် ဘၣ်မနုၤဃိလဲၣ် ယအ့ၣ်ဃၢမး တဘျီန့ၣ်နီၤ အဝဲ နီၢ်ဘဲဝါဒီးဖါမဲာ်ဝါန့ၣ် စံၣ်ဝဲနီၤ စံၣ်ဝဲဒုး ပှၤနၤ အဝဲ ဖါမဲာ်ဝါနီၤ ဖါမဲာ်ဝါစံၣ်တလၢဝဲဒုး ပှၤနၤ စံၣ်တလၢဝဲဒုး တၢ်ကပီၤနီၤ တၢ်ကပီၤဝဲဒုး ပှၤနၤ တၢ်ကပီၤဝဲဒုးနီၤ အဝဲ နီၢ်ဘဲဝါအပၢ်န့ၣ်မ့ၢ်နီၤ နီၢ်ဘဲဝါအပၢ်န့ၣ် အဝဲကွၢ်ဝဲဒၣ်အဖိမုၣ်န့ၣ်တထံၣ်လၢၤဘၣ် ဖါမဲာ်ဝါလီၤမၢ် ကွၢ်ကၠိဝဲလၢအယံၤန့ၣ် တၢ်ကပီၤဝါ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 တခါန့ၣ် ကစံၣ်တလၢဖးကံလံ တဘျီန့ၣ် အဝဲကိးဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်ဒုး အဝဲအပျဲၢ်အဘီၣ်သ့ၣ်တဖၣ်န့ၣ် ဟဲဝဲဒၣ်နီၤဒီဒူၣ်နီၤ တဘျီန့ၣ်တဲဝဲဒၣ် နသုလဲၤလူၤဝဲဒၣ်မနုၤလဲၣ် ဖါမဲာ်ဝါလံ က့ၤကၠီၤဝဲဒၣ်ယဖိမုၣ်လံ အံၤဒုး လဲၤလူၤလံတဒၣ် တဘျီနီၤ အပျဲၢ်အဘီၣ်သ့ၣ်တဖၣ်န့ၣ်နီၤ က့ၤဝဲလၢ အဝဲဖါမဲာ်ဝါပၢ်ပာ်ဝဲဒၣ် အဝဲကျီၢ်လီၢ်ကသ့ၣ်လီၢ်န့ၣ် က့ၤဖီန့ၢ်ဝဲကသ့ၣ်နီၤ တဂၤဒုး တဘျီန့ၣ်ဒုးနီၤ လဲၤလူၤဝဲလီၤနီၤ လဲၤလူၤဝဲနီၤ လဲၤလူၤဝဲ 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 လဲၤလူၤဝဲဝဲ လဲၤလူၤဝဲဖးယံာ်က့နီၤ လဲၤလူၤဝဲဝဲဒုးပှၤနီၤ တၢ်ဃီဝါတဒုန့ၣ်နီၤ လူၤဝဲဘိချုး ဘိချုးနီၤ တၢ်န့ၣ်ခံတဒၢ လူၤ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 ခံတဒၢနီၤ တဘျီန့ၣ် တၢ်ဃဝါတဒုန့ၣ် က့ၤစံၣ်ဝဲလၢအဝဲ မုၢ်ဃါကီၢ်န့ၣ်မ့ၢ်နီၤ, က့ၤစံၣ်ဝဲလၢမုၢ်ဃါကီၢ်န့ၣ် တဘျီန့ၣ်က့ၤစံၣ်လၢမုၢ်ဃါကီၢ်မ့ၢ်နီၤ, အဝဲ နီၢ်ဘၢအပၢ်အပျဲၢ်အဘီၣ်သ့ၣ်တဖၣ်န့ၣ် လဲၤလူၤဝဲဘၣ်ဒီး တထံၣ်တၢ်နီတမံၤလၢၤဘၣ်, တထံၣ်ဝဲလၢၤဘၣ်နီၤ, လူၤဝဲလူၤဝဲနာ်က့သ့ၣ်တထံၣ်ဝဲလၢၤဘၣ်နီၤ, မ့ၢ်တၢ်လဲၤက့ၤ မ့ၢ်တၢ်ဃဝါတဒုန့ၣ် လဲၤစံၣ်တုၤဖဲလဲၣ်, က့ၤစံၣ်တုၤဖဲလဲၣ်, အဝဲ နီၢ်ဘၢအပၢ်အပျဲၢ်သ့ၣ်တဖၣ်န့ၣ် တထံၣ်လၢၤဘၣ်နီၤ. တဘျီန့ၣ် အပျဲၢ်အဘီၣ်သ့ၣ်တဖၣ်ဟဲက့ၤခိၣ်ခံကဒါက့ၤနီၤ. ဟဲခိၣ်ခံဘၣ်ဒီး ပှၤနီၤ မ့မ့ၢ်တဲပြဲၢ်ဒီး နီၢ်ဘၢအပၢ်ဖီၣ်ကဲဘ့ၣ်ထံၣ်ဃာ်လံ. တဘျီန့ၣ်နီၤ, တုၤမ့ၢ်လၢပှၤဖီၣ်ကဲဘ့ၣ်ထံၣ်ဃာ်တဲပြဲၢ်ဘၣ်နီၤ, အဝဲ အိၣ်ခိးဝဲနီၤ, အိၣ်ခိးဝဲဒၣ်ပှၤကဟဲက့ၤကၠီၤဝဲဒၣ်ဖးမဲာ်ဝါစံးလဲၣ် စံးလဲၣ်, အိၣ်ခိးအိၣ်ခိးဝဲဒၣ်နီၢ်ဘၢအပၢ်န့ၣ် အိၣ်ခိးဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်, အိၣ်ခိးဝဲဒၣ်တစိၢ်ဖိဒီးပှၤနီၤ, အပျဲၢ်အဘီၣ်သ့ၣ်တဖၣ်န့ၣ်ဒီးနီၤ ဟဲခိၣ်သၣ်ခံပၢၢ်လံနီၤ, ဟဲက့ၤပၢၢ်လံ ဟဲက့ၤပၢၢ်ထီၣ်နီၤ, ဟဲက့ၤပၢၢ်ထီၣ် ဟဲက့ၤပၢၢ်ထီၣ်ဝဲဒၣ်, ဟဲက့ၤဝဲတုၤလၢအဝဲ ကစီၤ အဝဲနီၢ်ဘၢအပၢ်ဟံၣ်မဲာ်ညါနီၤ, ဟံၣ်မဲာ်ညါဘၣ်ဒီး တဲဝဲဒၣ်ဒီးနသုလဲၤဃုဖးမဲာ်ဝါဒီးယဖိမုၣ်ဘၣ်လံဧါ, ဒီးအသုလဲၤစံၣ်တုၤဖျီ နသုတဟဲက့ၤကွဲအီၤ. တဘျီန့ၣ်နီၤ, အပျဲၢ်အဘီၣ်သ့ၣ်တဖၣ်န့ၣ်တဲဝဲဒၣ်, ကစၢ်ဧၢ, ဝံသးစူၤလီၤ, အံၤဒုးပလဲၤဃုနၤဒီး ပလဲၤဃုနၤလၢအဂ့ၤကတၢၢ်လီၤ. ပလဲၤပိာ်ကၠိဝဲဒၣ်တၢ်ဃိဝါတဒုန့ၣ် စံၣ်ဝဲဒၣ်အခံန့ၣ်, တၢ်ခံသဒၢသဒၢပလဲၤလူၤဘိၣ်ချုး, ခံသဒၢသဒၢပလဲၤလူၤဘိၣ်ချုး. တဘျီန့ၣ် အဝဲခံသဒၢသဒၢဘၣ်ဒီး အဝဲလီၤမၢ်ဒီး ပလဲၤလူၤဃုအီၤဖးယံာ်စံၣ်န့ၣ် ပတထံၣ်လၢၤဘၣ်. မ့ၢ်အဝဲလဲၤစံၣ်က့ၤဖဲလဲၣ် လဲၤအိၣ်က့ၤဖဲလဲၣ်ဒီး ပတယၤတဘၣ်ဘၣ်. ပဟးဃုနၤလၢအဂ့ၤကတၢၢ်လီၤ. တဘျီန့ၣ်နီၤ, ကစီၤ နီၢ်ဘၢအပၢ်န့ၣ် အဝဲဟီၣ်သးပှၢ်တၢ်မံၤန့ၣ်နီၤ, ဟီၣ်သးပှၢ်နီၤ, အဝဲတဲဝဲဒၣ်, အံၤတဲဒၣ်ယဘၣ်မၤယဲတဲဒၣ်, တၢ်ဃိဝါန့ၣ်တန့ၢ်ဘၣ်, ယဖိမုၣ်ဒီးပှၤစံၣ်ကၠီဖၠါနီၤ, အဝဲဟီၣ်ကိးပသူညါန့ၣ်နီၤ. တဘျီန့ၣ် အမါန့ၣ်နၢ်ဟူဝဲနၤဧၢ, အမါအံၤနၢ်ဟူဝဲလၢ အဝၤန့ၣ်ဟီၣ်ဘၣ်နီၤပှၤ အမါန့ၣ်ဟဲလီၤလီၤ. ဟဲလီၤဘၣ်ဒီး ဟဲတဲဝဲဒၣ်, ဒီးဝၤန့ၣ် ဘၣ်မနုၤလဲၣ်နီၤ, ဘၣ်ဟီၣ်ညါသးပှၢ်သံဘၢဘၢအံၤန့ၣ်. တဘျီန့ၣ် အဝဲကိးဃါဝဲမါတဲဒၣ်, နၤအံၤ, နတသ့ၣ်ညါယတၢ်တူၢ်ဘၣ်နီတစဲးဘၣ်. ယတူၢ်ဘၣ်တၢ်အံၤန့ၣ် နးထဲထဲလဲၣ်န့ၣ် ယတဲတသ့လၢၤဘၣ်နီၤ, ပှၤနီၤ အဝဲဟီၣ်ဝဲတဂၤန့ၣ်. တဘျီန့ၣ် အမါန့ၣ်သံကွၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်, ဒီးနကစၢ်ဘၣ်မနုၤလဲၣ်. တဘျီန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် တဲပျးအီၤဘၣ်ဃးဒီး အဝဲ တၢ်ကဲထီၣ်သးဂ့ၢ်ကျိၤမ့ၢ်နီၤ, လၢ အဝဲဖးမဲာ်ဝါန့ၣ် စံၣ်ကၠီဝဲဒၣ်အဖိမုၣ်နီၤ, တၢ်ဂ့ၢ်တၢ်ကျိၤတဆီဘၣ်တဆီ တဆီဘၣ်တဆီဘၣ်ဒီး ပှၤနီၤ အမိၢ်န့ၣ်သးဘၣ်ဒိအံၤလီၤ. သးဘၣ်ဒိနာ်က့သ့ၣ်ဘၣ်လၢၤဘၣ်ဘၣ်နီၤ. တဘျီန့ၣ် အဝဲတဲဝဲဒၣ်အဝၤန့ၣ်နီၤ, တဲဝဲဒၣ်တဘၣ်လၢဟီၣ်ဘၣ်နီၤ, နဖိမုၣ်န့ၣ် အတသံဘၣ်, အမူလီၤ. သနာ်က့သ့ၣ်ထဲတမံၤလၢ အဝဲကလီၤဒိဘၣ်ဖုးအါဒီး ပတသ့ၣ်ညါဘၣ်. တဘျီန့ၣ် ဒီမါဝၤခံဂၤန့ၣ်တဲဝဲဒီး ပှၤနီၤ ဖီၣ်ဟုလိာ်သးဝဲဒီး တဲဝဲဒၣ်အံၤဒီးနီၤ မ့ၢ်ဝဲဒၣ်ပတၢ်ဃုဝံၤဧါနီၤ, တၢ်ဟဲဝံၤတခါညါန့ၣ် ယဆိကမိၣ်ဒီး ကဘၣ်မ့ၢ်ပတၢ်ဃုဝံၤလီၤနီၤ အမါတဲအီၤ. တဘျီန့ၣ် အဝဲနီၢ်ဘၢအပၢ်န့ၣ်တဲဒၣ်အမါန့ၣ်, မ့ၢ်ဧါသၢနီၤ ပဖိမုၣ်ဒီး ဖးမဲာ်ဝါဒီး အဲၣ်လီၤကွံလိာ်သးတဘၢဘၢန့ၣ်ညါဒီး အံၤဒီးပထုးဖှီၣ်အီၤဒီး ခဲနံၣ်ဒီး အဝဲက့ၤပီၢ်လီၤသးခံဒီး တဲဒၣ်အံၤဒ်နီၤ ပိာ်ခွါတဂၤန့ၣ်ဒီး ပကဘၣ်စ့ကွံာ်အီၤလီၤ. ပမ့ၢ်ထံၣ်လၢခံဒီး ပကဘၣ်စ့ကွံာ်အီၤလီၤ. ပတဘၣ်လၢပာ်မူအီၤလၢၤဘၣ်. ပသိၣ်ပသီအီၤ, ပတဲအီၤ, အဘျီပှဲၤပှဲၤန့ၣ်ဒီး အမ့ၢ်တိၢ်နီၣ်ဝဲဒီး ဟးယံၤဟးဖးဒီးပဖိမုၣ်လံ. အံၤဒ်နီၤ ပဒ့တဲဒီးအဝဲဒ့မၤဘူးလိာ်သး, ပဒ့တဲဒီးအဝဲဒ့မၤဘူးလိာ်သး ယမ့ၢ်ဃုတၢ်ဃီဝါဒီး တပာ်ကဲတၢ်ဘၣ်ဖိသၣ်ဝဲ. ယမ့ၢ်ထံၣ်လၢခံဒီး ယကစ့ကွံာ်အီၤလီၤ. အဝဲနီၢ်ဘၢအပၢ်တဲဒၣ်. တဘျီနီၢ်ဘၢအပၢ်န့ၣ်က့ၤထီၣ်လီၤ. က့ၤထီၣ်ဝဲဒီး မ့မ့ၢ်တဲပျဲတဒုန့ၣ်ဟီနီၤ ပှၤလဲၤကဲဘ့ၣ်တံၢ်ဝဲလၢအဝဲ ဆိပူၤန့ၣ် လၢတၢ်ဒုးဃာ်ပူၤန့ၣ် ပှၤလဲၤကဲဘ့ၣ်တံၢ်အီၤလၢဆိပူၤန့ၣ် ဖဲပှၤလဲၤကဲဘ့ၣ်တံၢ်အီၤဖဲ ပှၤကဲဘ့ၣ်တံၢ်ဖးမဲာ်ဝါအလီၢ်န့ၣ်မ့ၢ်နီၤ. ပှၤကဲဘ့ၣ်တံၢ်အီၤဖဲန့ၣ်ဃဲနီၤ, ပှၤကဲဘ့ၣ်တံၢ်အီၤတမ့ၢ်ပှၤကဲဘ့ၣ်တံၢ်ယိယိဘၣ်နီၤ, ပှၤကဲဘ့ၣ်တံၢ်အစုအခီၣ်န့ၣ် တမ့ၢ်ပှၤကဲဘ့ၣ်တံၢ်အီၤယိယိဘၣ်နၤဧၢ. ပှၤကဲဘ့ၣ်တံၢ်အစုအခီၣ်န့ၣ် ပှၤထုးဖ့ၣ်ဆၢအီၤမ့ၢ်နီၤ, ပှၤထုးဖ့ၣ်ဆၢဝဲဒၣ်န့ၣ်တဘျီန့ၣ်နီၤ, အိၣ်ဝဲဒၣ်အဲကစံးန့ၣ် အိၣ်ဆၢက့ၤကျါန့ၣ် လီၤကစၢၢ်ဝဲပလံၤလံနီၤ, ကဆၢထၢၣ်ဆၢထၢၣ်တန့ၢ်, ဆံနီၤဆံနီၤတအါယၤ, အိၣ်ဝဲလၢလီၤကစၢၢ်ယဲန့ၣ်, တဘျီန့ၣ်အိၣ်ဝဲယဲန့ၣ်လီၤ. တၢ်တဲနီၤ ပှၤတဒုးအီၣ်မ့ၢ် ဒုးအီထံဘၣ်နီၤ, ဘၣ်မနုၤဃိလဲၣ်, နီၢ်ဘၢအပၢ်န့ၣ် သူၣ်ဘၣ်ဒိသးဘၣ်ဒိနီၤ, သူၣ်ဘၣ်ဖှီၣ်သးဘၣ်ဖှီၣ်အဃိန့ၣ် အဝဲတအီၣ်မ့ၢ်ဝဲဒၣ်အပျဲၢ်ဒုးအီၣ်ဝဲဒၣ်တဲပျဲၢ်တဒုန့ၣ်အမံၤဘၣ်. တဘျီန့ၣ် တၢ်ပျဲၢ်တဒုန့ၣ်အိၣ်ဝဲဖဲနီၤ, အိၣ်ဝဲဖဲတၢ်ဒုးခါပူၤန့ၣ်နီၤ န့ၢ်ဘျုးသီလံ. တအီၣ်မ့ၤအီၣ်ဘၣ်မ့ၤတအီၣ်ဘၣ်ထံဘၣ်. မ့မ့ၢ်လၢဖးမဲာ်ဝါဟါနီၤ အဝဲတၤဃီၤဝါတဒုန့ၣ် က့ၤစံၣ်ဝဲလၢအဝဲ မုၢ်ဃါအိၣ်တၢ်လီၢ်တၢ်ကျဲန့ၣ်မ့ၢ်နီၤ, လၢမုၢ်ဃါအိၣ်တၢ်လီၢ်တၢ်ကျဲန့ၣ် တဘျီန့ၣ်နီၤ တုၤမ့ၢ်လၢအဝဲ ဖးမဲာ်ဝါဒီးနီၢ်ဘဲဝါန့ၣ် လဲၤတုၤဝဲလၢအဝဲ တၤဃီၤဝါအိၣ်တၢ်လီၢ်မ့ၢ်နီၤ, တၤဃီၤဝါအိၣ်တၢ်လီၢ် အကဲဝဲဒၣ်မနုၤလဲၣ်, မုၢ်ဃါတၢ်လီၢ်မ့ၢ်နီၤ, ပှၤနီၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုးနီၤ ပမ့ၢ်ဘၣ်တဲန့ၣ် ဖျါဃံလၤယါနီၤ, ကလံၤဆှံဖိသ့ၣ်တဖၣ်န့ၣ်ဒုးနီၤ ဟဲထီၣ်ညါမးမုာ်မးနီၤ. တၢ်လီၢ်တၢ်ကျဲသ့ၣ်တဖၣ်န့ၣ် နီၣ်လါဟ့ဂ့ၤမးနီၤ, ပှၤနီၤ မ့ၢ်စံၣ်လိာ်ကွဲဒုးကမၢ တဘျီန့ၣ်နီၤ သုးခံဂၤန့ၣ် လဲၤဝဲတုၤဝဲဖဲမုၢ်ဃါအိၣ်တၢ်လီၢ်န့ၣ်ဘျီဒီး ပှၤနီၤ တၤဃီၤဝါတဒုန့ၣ် က့ၤစံၣ်ဝဲလၢနီၤ မုၢ်ဃါ fairy အိၣ်တၢ်လီၢ်န့ၣ် က့ၤစံၣ်ဝဲဒီး တုၤမ့ၢ်လၢနီၤ မုၢ်ဃါသ့ၣ်တဖၣ်န့ၣ် ထံၣ်ထီၣ်ဝဲဒၣ်နီၤ ဖးမဲာ်ဝါဒီးနီၢ်ဘဲဝါဝဲဒီး ပှၤနီၤ တူၢ်လိာ်ခီၣ်ဆၢဝဲနီၤ ကွဲမုာ်ဝဲနီၤ ဒုးအီၣ်ဒုးအီဝဲဒၣ်ဂ့ၤဂ့ၤဘၣ်ဘၣ်နီၤ. တဘျီန့ၣ် အဝဲ မုၢ်ဃါသ့ၣ်တဖၣ်န့ၣ် က့ၤဆှၢအီၤလၢနီၤ မုၢ်ဃါခိၣ်န့ၣ် တဘျီန့ၣ်က့ၤဆှၢဝဲနီၤ က့ၤဆှၢဝဲနီၤ က့ၤဝဲတုၤလၢအဝဲ မုၢ်ဃါခိၣ်အိၣ်ဘၣ်ဒီး မုၢ်ဃါခိၣ်တဲအီၤ ဒီးနသုခံဂၤအံၤဒီး နသုဟဲသ့တုၤဖဲအံၤ နသုဟဲတုၤဖဲသ့ယါလဲၣ်နီၤ အသံကွၢ်ဝဲဒၣ်. တဘျီန့ၣ် ဖးမဲာ်ဝါတဲနီၤ ဖဲအံၤဒုး တမ့ၢ်ဒံးဘၣ်ဒၣ်အဂၤဘၣ်နီၤ အဝဲ ယၤဒီးမနုၤလဲၣ် နီၢ်ဘဲဝါန့ၣ်မ့ၢ်နီၤ အကဲပအဲၣ်ဘၣ်လိာ်သး သနာ်က့သ့ၣ်အပၢ်န့ၣ် တဘၣ်သူၣ်ဘၣ်သးဘၣ်အဃိန့ၣ် အဝဲအပၢ်န့ၣ်မၤဒၢမၤလီၤပှၤ မၤဒၢမၤလီၤယၤမ့ၢ်နီၤ မၤဒၢမၤလီၤယၤဘၣ်ဒီး ယတူၢ်တကဲခီၣ်တကဲအီၤဘၣ်ဒီး ယကိးဝဲဒၣ်တၢ်ဃီဝါ ဒီးတၢ်ဃီဝါန့ၣ်လဲၤမၤစၢၤယၤ တဘျီန့ၣ် ယဒၢးဝဲဒၣ်တၢ်ဃီဝါဒီးနီၢ်ဘဲဝါဘၣ်ဒီး ယဟဲစံၣ်လီၤ ပဟဲစံၣ်ဒီး ပဟဲစံၣ်ဒီးဝဲဒၣ်မနုၤလဲၣ် တၢ်ဃီဝါန့ၣ် တမ့ၢ်လၢပကဟဲတုၤဖဲဘၣ် အကဲဝဲဒၣ် ပစံၣ်ပူၤကွံာ်ဝဲဒၣ်နီၤ အဝဲ နီၢ်ဘဲဝါအပၢ် အပျဲၢ်အဘီၣ်သ့ၣ်တဖၣ်န့ၣ် ဟဲလူၤဘၣ်မ့ၢ်နီၤ အဃိသတးန့ၣ် ပစံၣ်ပူၤဂ့ၤ ပစံၣ်ပူၤဒီး ပဆိကမိၣ်လၢပကစံၣ်ပူၤယဲနီၤ သနာ်က့သ့ၣ် တၢ်ဃီဝါတဒုဒီး အဝဲက့ၤဆှၢပှၤလၢ အဝဲနသုအိၣ်တၢ်လီၢ်တၢ်ကျဲ နသုအိၣ်တၢ်လီၢ်တၢ်ကျဲသ့ၣ်တဖၣ်အံၤဒုနီၤ ဖျါဃံလၤဂ့ၤမး အဃိသတးန့ၣ် ယဆိကမိၣ်ဒုးကမၢနီၤ အံၤဒုးတဲဒၣ် တဒံးဘၣ်ဒၣ်ဂၤဘၣ်နီၤ အံၤဒုးပဟဲတုၤဖဲအံၤဒုး ပကဘၣ်မၤယဲလဲၣ် ပကဘၣ်အိၣ်ယဲဒုး ပတသ့ၣ်ညါဘၣ် ပဆၢမုၢ်လၢ်လၢ ပကက့ၤလၢအဝဲတပၤ တဘျီန့ၣ်ဒီး အဝဲ မုၢ်ဃါ မုၢ်ဃါမုၣ်န့ၣ်မ့ၢ်နီၤ မုၢ်ဃါသ့ၣ်တဖၣ်န့ၣ် တဲဝဲဒၣ် တဘၣ်လိာ်ကိးဘၣ်နီၤ နသုအိၣ်ဖဲအံၤ အိၣ်ဖဲဒုးသ့လီၤ သနာ်က့သ့ၣ်ဒုး နသုအိၣ်ဖဲအံၤယံာ်ဒုး နသုအိၣ်တသ့ဘၣ် နသုအိၣ်ယံာ်ယံာ်ဒုး ဘၣ်သ့ၣ်ဒုး နသုတလီၤပှၤခိၣ်ပှၤကညီလၢၤဘၣ်မ့ၢ်နီၤ အဃိသတးန့ၣ် နသုအိၣ်ဖဲဒုး နသုအိၣ်တကၠိၢ်ဖိနီၤ နသုအိၣ်ဖဲနီၤ အဝဲအလါဒုး တလါခံလါနသုဘၣ်က့ၤလီၤ အဃိသတးန့ၣ် အိၣ်ဆိဖဲနီၢ်တီတီဖိ ဝံၤမးနီၤက့ၤန့ၣ်နီၤ တုၤမ့ၢ်လၢမုၢ်ဃါမုၣ်တဲအီၤယဲန့ၣ်ဝံၤဘျီန့ၣ်နီၤ အဝဲ မိၤဆိဖါအမဲာ်ဝါတဲဒၣ် အၢဒီးတဲဒၣ် မ့ၢ်အိၣ်ဖဲအံၤနီၢ်တီဖိဒီးအိၣ်ဖဲတီဖိယါတဲဒၣ် တၢ်ဂ့ၢ်ကီတအိၣ်ဘၣ် တဘျီန့ၣ်နီၤ အဝဲ မုၢ်ဃါမုၣ်အခိၣ်တဂၤန့ၣ်မ့ၢ်နီၤ တဲဝဲဒၣ်အပျဲၢ်န့ၣ် ကဲနီၤအံၤ နသုလဲၤနဲၣ်ပျးဝဲဒၣ်ပှၤခံဂၤအံၤ အသုးကအိၣ်ဘှံးအိၣ်သါ ဒီးကမံကဂဲၤဝဲအလီၢ်အကျဲန့ၣ် လဲၤနဲၣ်ပျးနီၤ. တဘျီန့ၣ် အဝဲ မုၢ်ဃါမုၣ်လၢအကျါတဂၤမ့ၢ်နီၤ အပျဲၢ်လၢအကျါတဂၤန့ၣ် ကိးဝဲဒၣ်ဖးမဲာ်ဝါဒီးနီၢ်ဘဲဝါဝဲလဲၤနီၤ. မ့မ့ၢ်တၤဃီဝါဒီး က့ၤအိၣ်ဝဲလၢအလီၢ်အကျဲန့ၣ်နီၤ. တဘျီန့ၣ် အဝဲဖးမဲာ်ဝါဒီးနီၢ်ဘဲဝါန့ၣ် ပိာ်ထီၣ်ဝဲမုၢ်ဃါခံလီၤ. ပိာ်ထီၣ်ဝဲနီၤ ပိာ်ထီၣ်ဝဲဝံၤဒီး ပမ့ၢ်ဘၣ်တဲန့ၣ် လဲၤဝဲနီၤ လဲၤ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 ဝံၤဒီး လဲၤတုၤလၢနီၤ အဝဲ သ့ၣ်ဖးဒိၣ်တခိၣ်နၤဧၢ, သ့ၣ်ဖးဒိၣ်တခိၣ်န့ၣ် အလၢ်လီၤကဟုနီၤ အလၢ်လီၤကစဲးတုၤလၢဟီၣ်ခိၣ်လိၤညါလီၤကဟုကညီ. တဘျီန့ၣ် အဝဲလဲၤဝဲနီၤ ထံၣ်ဝဲဒၣ်သ့ၣ်ဖးဒိၣ်တခိၣ်အံၤဒုးနီၤ အလၢ်ဘၢညါခီၣ်ထံးလၢကၠီ. တဘျီန့ၣ် မုၢ်ဃါမုၣ်တဂၤတဲလီၤ အံၤဒုးနသုခံဂၤဒုးနီၤ နသုလီၢ်သုကျဲဒုးအိၣ်ဖဲန့ၣ်လီၤနီၤ နသုအိၣ်ဘှံးအိၣ်သါဒီး အဝဲမံအိၣ်ဘှံးအိၣ်သါဖဲန့ၣ်မ့ၢ်နီၤ. နသုလဲၤအိးထီၣ်ဝဲဒၣ်မနုၤလဲၣ်သ့ၣ်လၣ်န့ၣ် နသုထံၣ်လီၤ တၢ်အိၣ်ဘှံးလီၢ်အိၣ်ဘှံးကျဲ တၢ်အီၣ်တၢ်အီသ့ၣ်တဖၣ်န့ၣ် အိၣ်လီၤဖဲန့ၣ် ပှၤပာ်န့ၢ်သုဖဲန့ၣ်အိၣ် special လီၤမ့ၢ်နီၤ. တဘျီန့ၣ် ဖးမဲာ်ဝါတဲဒၣ် ဒီးအဝဲ ပခံဂၤတမ့ၢ်ပနီၢ်ဒီမါဝၤဘၣ် ကဲဒၣ် ပဒီးတၢ်အဲၣ်တီတမ့ၢ်ဘၣ် ပမ့ၢ်ဘၣ်တဲန့ၣ် အကဲဒၣ် ပအဲၣ်ဘၣ်သးယဲန့ၣ်မ့ၢ်နီၤ တမ့ၢ်ပဒီးတၢ်အဲၣ်တီဘၣ် အဃိသတးဒုး နတၢ်မံလီၢ်န့ၣ်အိၣ်တခါလၢ် အိၣ်ခံခါဘၣ်. တဲဝဲဒၣ် သ့ၣ်တခိၣ်န့ၣ် တၢ်မံလီၢ်အိၣ်တခါလီၤမ့ၢ်နီၤ. အဃိသတးန့ၣ် နသုမံသ့လီၤ နသုခံဂၤမံသုမံသ့လီၤ နသုမံနီၤသးန့ၣ် သ့လီၤ. တဘျီန့ၣ် ဖးမဲာ်ဝါဒီးနီၢ်ဘဲဝါလဲၤဝဲလီၤ. လဲၤဝဲလီၤဝဲဒီးပှၤနီၤ လဲၤအီၣ်ဝဲသ့လၢထံန့ၣ်နီၤ. သ့ၣ်တခိၣ်န့ၣ် ကဟုညါနီၤ ကဟုညါ မ့ၢ်တဲန့ၣ် အဖိစၢ်ဒ်သိးလီၤ အဝဲသ့ၣ်လီၤကဟုစ့ၢ်နီၤ. တဘျီန့ၣ် အဝဲလဲၤအီၣ်ဝဲနီၤ ပှၤနီၤ လဲၤအီၣ်ဝဲထံန့ၣ်နီၤ အဝဲမ့ၢ်လဲၣ် နါကိၢ်လံမ့ၢ်နီၤ နါကိၢ်လံအိၣ်ညါဖဲန့ၣ်တပူၤမ့ၢ်နီၤ နါကိၢ်လံတပူၤန့ၣ် ကပီၤညါန့ၣ်နီၤ ကပီၤညါဘီက့ၤ. တဘျီန့ၣ် အဝဲလဲၤဝဲလီၤဝဲဒီးပှၤနီၤ တၢ်မံလီၢ်တခါဒုးထံဆးနီၤ တၢ်မံလီၢ်တခါဒုးဖးထံဆးညါ. တဘျီန့ၣ် အဝဲလဲၤဝဲလီၤဝဲဒီးပှၤနီၤ ကွၢ်ဝဲနီၤ တခါတခါပှၤနီၤ တၢ်လီၢ်တၢ်ကျဲသ့ၣ်တဖၣ်ဒုးထံဆးနီၤ. တဘျီန့ၣ် အသုအိၣ်ဘှံးအိၣ်သါလီၤနီၤ. တဘျီန့ၣ် ဖါမ့ၢ်ဝါတဲဝဲဒၣ်နီၢ်ဘဲဝါန့ၣ် ဘဲဝါနီၤ နၤဒ်နၤန့ၣ်မံလီၤလၢအဝဲ လီၢ်မံခါန့ၣ်လီၤ ယၤဒ်ယကအိၣ်မံလၢအဝဲ လၢလၢခါခိၣ် လၢခါန့ၣ်ခိၣ်ဒီး ကဲဒၣ်မံလၢပှၤဆ့ၣ်နီၤအိၣ်ဘှံးလီၢ်မ့ၢ်နီၤ. တဘျီန့ၣ် ဖါမ့ၢ်ဝါန့ၣ် မံနီၤအိၣ်ဘှံးဖဲလၢခါန့ၣ်ခိၣ်န့ၣ် မ့မ့ၢ်နီၢ်ဘဲဝါဒီး မံနီၤဝဲလၢအဝဲလီၢ်မံခိၣ်န့ၣ်လီၤ လၢပှၤမံလီၢ်လိၤန့ၣ် မံဝဲဒီး နီၢ်ဘဲဝါတဲဒၣ်ဖါမ့ၢ်ဝါန့ၣ် တဲဒၣ်ဖါမ့ၢ်ဝါဧၢ အံၤဒ်နီၤ ပမ့ၢ်က့ၤက့ၤလၢ ပဟံၣ်ပဃီဒီး ဘၣ်သ့ၣ်ဒီး ပမိၢ်ပပၢ်ဒီး ကတီပှၤဒီး ပတသ့ၣ်ညါဘၣ်. အံၤဒ်နီၤ ယဆိကမိၣ်ဒီး ယမ့ၢ်က့ၤလၢယဟံၣ်ဃီဒီး ဘၣ်သ့ၣ်ဒီး ယမိၢ်ယပၢ်ဒီး အဝဲ ကပှ့ၤဒီးယၤဒီး ယတသ့ၣ်ညါဘၣ် ယဟဲပိာ်နခံယၤဒီး တဲဝဲဒၣ်ဒ်လဲၣ်ဂ့ၤနီၤ အံၤဒီး ခဲမုၢ်ဆ့ၣ်န့ၣ် အဝဲ နလဲၤတဲဝဲဒၣ်မနုၤလဲၣ် မုၢ်ဃါချၢၣ်န့ၣ်မ့ၢ်နီၤ နလဲၤတဲဒၣ်မုၢ်ဃါသ့ၣ်တဖၣ်န့ၣ်လၢ ကမၤဂ့ၤမၤဝါပှၤ ကဒုးတ့ဒုးဖျီပှၤန့ၣ် မ့ၢ်ကသ့ဧါ နလဲၤသံကွၢ်ဒၣ်. တဘျီန့ၣ်ဖါမ့ၢ်ဝါတဲဝဲဒၣ် အဘဲဝါနတၢ်ဒုးမ့ၢ်သ့ၣ်ညါဘၣ်တဲဒၣ် ယတသ့ၣ်ညါဘၣ်. တဘျီန့ၣ်နီၤ အဝဲ ဖါမ့ၢ်ဝါတဲဒီးသ့ၣ်ညါဘၣ်ဒီး နီၢ်ဘဲဝါတဲအီၤ နကစၢ်ဝါလီၤမ့ၢ်နီၤ မ့ၢ်န့ၢ်ဧါတန့ၢ်ဧါ နကစၢ်ဝံၤမး. တဘျီန့ၣ်ဖါမ့ၢ်ဝါတဲ မ့ၢ်ကန့ၣ် ခဲမုၢ်ဆ့ၣ်မးယၤ ယကလဲၤသံကွၢ်ဝဲဒၣ် မုၢ်ဃါတဆၢန့ၣ် တုၤလၢမုၢ်ဝါဒီးအသုမံအိၣ်ဘှံးမ့ၢ်နီၤ မုၢ်ဟါဝါဒီးမံဝဲန့ၣ် မ့ၢ်တုၤလၢမုၢ်ဝါထီၣ်ဝဲဒီး မုၢ်ဃါတဂၤအကျါမ့ၢ်နီၤ မုၢ်ဃါတဂၤအကျါန့ၣ် ဟဲကၠီၤန့ၢ်ဝဲဒၣ်သုတၢ်အီၣ်တၢ်အီမ့ၢ်နီၤ ဟဲကၠီၤဝဲဒၣ်သုတၢ်အီၣ်တၢ်အီဝဲဒီး ဟဲတုၤဝဲလၢအဝဲသ့ၣ်ကရူၢ်ခီၣ်ထံးမ့ၢ်နီၤ အဝဲတကျီၤဝဲဒၣ်မနုၤလဲၣ် အဝဲဒၢလၢန့ၣ် ကျ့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 နီၤ. တဘျီန့ၣ် ဖါမ့ၢ်ဝါန့ၣ် အီၣ်ကျဲမ့ၢ်နီၤ တဲဒၣ်ဘၣ်မ့ၢ်မ့ၢ်ဧါ တဲဒၣ်မုၢ်ဃါန့ၣ် မုၢ်ဃါတဲအီၤ တမ့ၢ်ဘၣ်အံၤဒီး ပဟဲကၠီၤန့ၢ်နတၢ်အီၣ်မး သုအီၣ်ကအီအဂီၢ်န့ၣ် ဘျီဒီးအဝဲ ဖါမ့ၢ်ဝါတဲအီၤ တၢ်ဘျုးလီၤ. ဘျီဒီးဖါမ့ၢ်ဝါန့ၣ် ဟံးန့ၢ်ဝဲဒၣ် တၢ်အီၣ်မ့ၢ်နီၤ ဖါမ့ၢ်ဝါသံကွၢ်အီၤ တဲဒၣ် အိၣ်ခိးဆိခိးဆိက့ၤတက့ၢ် ယကသံကွၢ်တၢ်တမံၤတဲဒၣ် အံၤတဲဒၣ်န့ၣ်လဲၣ် တၢ်တနံၤညါအံၤမ့ၢ် နသုဒုးတ့ဒုးဖျီပှၤဘၣ်ဃးဒီး တၢ်တ့တၢ်ဖျီ မ့ၢ်ကသ့ဧါ. တဘျီန့ၣ်မုၢ်ဃါလီၤန့ၣ်တဲဒၣ် တဲဒၣ်သးဘၣ်က့ၤသံကွၢ်လၢအဝဲ သးနီၢ်ပၤမုၣ်န့ၣ် မ့ၢ်နီၢ်ပၤမုၣ်အဲၣ်ဧါတအဲၣ်ဧါ ကမၤန့ၢ်သုဧါတမၤန့ၢ်သုဧါ သးဘၣ်က့ၤသံကွၢ်အီၤဒံးမ့ၢ်နီၤ. ဝဲဒီး တၢ်ခွဲးတၢ်ယာ်တအိၣ်လၢပစုပူၤဘၣ် တၢ်လီၢ်တၢ်ကျဲဖဲအံၤဒီး တၢ်ခွဲးတၢ်ယာ်ဒုးအိၣ်လၢအဝဲ ပနီၢ်ပၤမုၣ်အစုပူၤလီၤ. အဃိသတးန့ၣ် ပကက့ၤသံကွၢ်န့ၢ်နၤ. တဘျီန့ၣ် မုၢ်ဃါန့ၣ်က့ၤလီၤ က့ၤဘျီဒီး မ့မ့ၢ်ဖါမ့ၢ်ဝါနီၤ က့ၤဝဲလီၤကၠီၤဝဲတၢ်အီၣ်တၢ်အီန့ၣ်နီၤ. တဘျီန့ၣ် က့ၤကိးဂဲၤဆၢဝဲဒၣ်နီၢ်ဘဲဝါဒီး အီၣ်အီၣ်ဝဲခံဂၤန့ၣ်နီၤ. အီၣ်ဝဲခံဂၤန့ၣ် အသုခံဂၤန့ၣ် အီၣ်ဒၣ်မးတပျၢ်မဲာ်ပျၢ်နါဘၣ်မ့ၢ်နီၤ ထိမဲာ်ပျၢ်မဲာ်ဘၣ်. ပှၤလၢညါန့ၣ်သ့ၣ်အတဲလီၤနီၤ. တဘျီနီၤ အသုခံဂၤန့ၣ် အီၣ်ဝဲအီၣ်ဝဲဒီး ပှၤနီၤ အီၣ်ဝဲဒီး တၢ်တဲဒၣ် မ့မ့ၢ်လၢမုၢ်ဃါတဂၤန့ၣ်နီၤ အဝဲက့ၤဝဲလၢအဝဲအနီၢ်ပၤမုၣ်အိၣ်န့ၣ် က့ၤတဲဝဲနီၤ ကစၢ်နီၢ်ပၤမုၣ်ဧၢ အံၤဒုး ဖဲပှၤခူပှၤကညီလၢဟဲအိၣ်ဝဲလၢပတၢ်လီၢ်ခံအံၤနီၤ အဝဲဃ့ထီၣ်ဝဲလၢ ပကတ့ ပကဒုးတ့ဒုးဖျီမ့ၢ်ကသ့ဧါ. တဘျီန့ၣ် မုၢ်ဃါနီၢ်ပၤမုၣ်နီၤတဲဒၣ် ဒီးဖဲမဟါဒီးအသုဟဲဒီး ယဆိကမိၣ်သးလၢအသုနီၢ်ဒီမါဝၤဒီး အံၤဒီးတမ့ၢ်နီၢ်ဒီမါဝၤဒံးဧါ. တမ့ၢ်ဘၣ်နီၤ ဖဲမဟါယလဲၤဆှၢအသုဖဲ အသုကအိၣ်ဘှံးအိၣ်သါ ကမံအိၣ်ဘှံးအိၣ်သါအလီၢ်အကျဲ ယလဲၤဆှၢအသုန့ၣ် အသုတဲဝဲဒၣ်လၢ အသုတမ့ၢ်ဝဲဒၣ်နီၢ်ဒီမါဝၤဘၣ်, ဒီးတမ့ၢ်စ့ၢ်ကီးဒီတၢ်အဲၣ်တီဘၣ်. အသုန့ၣ်အဲၣ်ဘၣ်အသးကန့ၣ်လီၤ. ခဲန့ၣ်ဒုး အသုခံဂၤန့ၣ် ဃ့ထီၣ်ဝဲဒၣ်လၢ ပကဒုးတ့ဒုးဖျီမ့ၢ်ကသ့ဧါ. အဃိသတးန့ၣ် ယဟဲက့ၤသံကွၢ်နၤလီၤ. တဲဝဲဒၣ်တၢ်လီၢ်ဖဲဒုး ပမ့ၢ်ဒုးတ့ဒုးဖျီညီဒုးသ့မး, သနာ်က့သ့ၣ်ဒုး ဒုးတ့ဒုးဖျီမ့ၢ်ဝဲဒုး တၢ်ဘံဘူစၢၤသၢဒုးပတလီၤကီဘၣ်, ဒ်သိးတၢ်ဟဲထီဒါဒုးပတလီၤကီဘၣ်မ့ၢ်နီၤ. အဃိသတးန့ၣ် လဲၤတဲအီၤန့ၣ်နီၤ ဘၣ်မနုၤလဲၣ် ပကဖျီနၤ သနာ်က့သ့ၣ်ဒုး တၢ်ဘံဘူစၢၤသၢ တၢ်ဘၣ်ဂ့ၢ်ဂုာ်ဒုး ပတအဲၣ်ဒိးမၢလၢအဟဲကဲထီၣ်ဖဲဖဲဘၣ်မ့ၢ်နီၤ. တဘျီန့ၣ်နီၤ အဝဲ အတဲဝဲကဲန့ၣ်ဘျီဒီး မုၢ်ဃါဖဲအဝဲက့ၤသံကွၢ်လီၤန့ၣ် လဲၤကဒီးဝဲလၢအဝဲဖးမဲာ်ဝါအိၣ်လီၤ. လဲၤယိၤလီၤဝဲနီၤ, လဲၤယိၤလီၤဝဲဆူနီၤ, လဲၤယိၤလီၤဝဲတုၤလၢဖးမဲာ်ဝါအိၣ်ဘျီဒီး ပှၤနီၤ လဲၤသံကွၢ်ဒၣ်ဖးမဲာ်ဝါန့ၣ် တဲဒၣ် အလဲၤတကျီဆိချဲမ့ၢ်နီၤ, လဲၤတကျီဆိဝဲဒၣ်မ့ၢ်ဒီး ဒၢးလွဲၢ်န့ၣ် တက့ၢ်က့ၢ်က့ၢ်, တဘျီန့ၣ် ဖးမဲာ်ဝါန့ၣ် အဝဲပၢ ဟဲပၢဝံၤဒီး ဟဲပၢထီၣ်ဘၣ်နီၤ, အဝဲ အသံကွၢ်ဝဲဒၣ်မုၢ်ဃါန့ၣ် ဘၣ်မံၤမံၤဧါ, မ့ၢ်ဘၣ်တဲဒၣ် ယက့ၤသံကွၢ်နၤ ယနီၢ်ပၤမုၣ်ဒုးဝံၤလံ, ယနီၢ်ပၤမုၣ်ဒုးတဲဝဲဒၣ်လၢ ဒုးတ့ဒုးဖျီဒုးသ့, သနာ်က့သ့ၣ်ဒုး အဝဲတဘၣ်သးဝဲလၢ တၢ်ဘၣ်ဂ့ၤဂူၤသ့ၣ်တဖၣ်န့ၣ် အိၣ်ထီၣ်လၢ ပမုၢ်ဃါတၢ်လီၢ်ဖဲဘၣ်, တၢ်သဘံၣ်သဘုၣ်သ့ၣ်တဖၣ်န့ၣ်ဒုး ယနီၢ်ပၤမုၣ်ဒုးတဘၣ်သးဝဲဘၣ်. အဃိသတးန့ၣ် နဆိကမိၣ်ဒ်လဲၣ်, နကဆိကမိၣ်ကလဲၣ်တပာ်ထီၣ်. တဘျီန့ၣ် ဖးမဲာ်ဝါန့ၣ် ဆိကမိၣ်လီၤနီၤ ပှၤတၢ်ဒုး အဝဲနီၢ်ဘဲဝါအပၢ် မ့ၢ်ဟဲမၤသဘံၣ်သဘုၣ်တၢ်ဖဲအံၤဒုး မၤယါလဲၣ်နၤ တၢ်အံၤ တၢ်ကိးမးအံၤလီၤ. ပှၤနီၤတၢ်ဒုး ဘၣ်နီၤ ကဘၣ်တဲလၢသ့လီၤ. ဆိကမိၣ်ဝဲလၢသးပူၤနီၤ ဖးမဲာ်ဝါန့ၣ် ကၠိဘီဒီး မုၢ်ဃါတဲအီၤ ဒီးနဆိကမိၣ်မနုၤလဲၣ်, နတၢ်န့ၣ် ဖးအံၤက့ဒီး ယသံကွၢ်နတၢ်န့ၣ် မ့ၢ်နနၢ်ဟူယၤဟီ. တဘျီန့ၣ် အဝဲမုၢ်ဃါချၢၣ်န့ၣ် မုၢ်ဃါန့ၣ် တဲဝဲဒၣ်မနုၤလဲၣ် ဖးမဲာ်ဝါနီၤ ဖးမဲာ်ဝါတဲအီၤ, တဲဒၣ်သးဆိကမိၣ်ဒုးသ့မး တဲဒၣ်တၢ်ဂ့ၢ်ကီအိၣ်ဘၣ်လဲၣ်, နာ်က့သ့ၣ်ယဘၣ်လဲၤက့ၤသံကွၢ်လၢမနုၤလဲၣ် အဝဲပိာ်မုၣ်တဂၤန့ၣ်. တဘျီန့ၣ် အဝဲက့ၤကိးဝဲနီၤ က့ၤကိးဝဲနီၢ်ဘဲဝါဘီဒီး နီၢ်ဘဲဝါဟဲထီၣ်ဝဲဒီး နီၢ်ဘဲဝါန့ၣ် ပှၤနီၤတဲဒၣ် တဘၣ်လိၣ်ကိၢ်ဘၣ် တဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တၢ်သဘံၣ်သဘုၣ်တၢ်မၤဂ့ၤဂုၤတအိၣ်နီတမံၤဘၣ်. ဖျီပှၤန့ၣ် ဖျီပှၤလၢအဂ့ၤကတၢၢ်လီၤန့ၣ် အဝဲကလဲၤသးဂ့ၤဂ့ၤဘၣ်ဘၣ်လီၤမ့ၢ်နီၤ. တဘျီန့ၣ်နီၤ တုၤမ့ၢ်လၢအဝဲနၢ်ဟူဝဲဒၣ် နီၢ်ဘဲဝါတဲအယၤဘီဒီး ပှၤနီၤ အဝဲ မုၢ်ဃါန့ၣ် အဝဲက့ၤထီၣ်ယူၤဝဲလၢအဝဲအနီၢ်ပၤမုၣ်အိၣ်လီၤ. က့ၤထီၣ်ယူၤဝဲဘီဒီး အဝဲနီၢ်ပၤမုၣ်န့ၣ် အဝဲတဲဝဲနီၤ တဲဒၣ်အပျဲၢ်န့ၣ် ဒီးနဟဲက့ၤထီၣ်ယူၤန့ၣ် မ့ၢ်အဝဲနန့ၢ်ဘၣ်တၢ်စံးဆၢမနုၤလဲၣ်. တဘျီန့ၣ် မုၢ်ဃါတဂၤန့ၣ်တဲဒၣ် နီၢ်ပၤ ကစၢ်နီၢ်ပၤမုၣ်ဧၢ အံၤဒုး ပှၤခံဂၤန့ၣ်ဒုးတဲဝဲဒၣ်လၢ တၢ်သဘံၣ်သဘုၣ်တအိၣ်ဘၣ်နီၤ ပမ့ၢ်ဖျီအီၤသုန့ၣ် တၢ်ဘၣ်ဂ့ၤဂုၤသ့ၣ်တဖၣ်န့ၣ်တအိၣ်ဘၣ်, တၢ်ဂ့ၢ်ကီတအိၣ်နီတမံၤဘၣ်အဃိသတးန့ၣ်ဒုး နဆိကမိၣ်ယၤလဲၣ်. ချၢၣ်မုၢ်ဃါခိၣ်န့ၣ် ဆိကမိၣ်လီၤဒၣ် ပှၤတၢ်ဒုး ဂ့ၤလီၤတဲဒၣ်, ဆိကမိၣ်ဒီး ပကဘၣ်အိၣ်ခိးလၢမုၢ်နံၤမုၢ်သီလၢအဂ့ၤမး ပကဖျီပကဒုးတံၢ်ဒုးဖျီအီၤလီၤ. တဘျီန့ၣ် အဝဲ မုၢ်ဃါဖဲအဆၢတၢ်ကစီၣ်န့ၣ် က့ၤလီၤယူၤဝဲလၢဖးမဲာ်ဝါအိၣ်န့ၣ် တဲဝဲဒၣ် ဖးမဲာ်ဝါ ဖးမဲာ်ဝါ အံၤဒုးတဲဒၣ် ယကစၢ်နီၢ်ပၤမုၣ်န့ၣ်မ့ၢ်နီၤ တဲဝဲဒၣ်လၢ မုၢ်နံၤမုၢ်သီလၢ အဂ့ၤတဖၣ်န့ၣ် ဟဲမ့ၢ်တုၤမး အဝဲကဒုးတံၢ်ဒုးဖျီနီၤ. အဃိသတးန့ၣ် အိၣ်ပာ်ကဆိကမိၣ်န့ၣ် တဘၣ်လိၣ်ပျံၤဘၣ်လိၣ်ဖုးနီတမံၤဘၣ်. တၢ်လီၢ်တၢ်ကျဲဖဲသ့ၣ်တဖၣ်န့ၣ်ဒုး တၢ်ဒူတၢ်ဃိၤတအိၣ်ဘၣ်နီၤ. ဘီသိၣ်ခ့ဘှ့ တၢ်ဟိၣ်တၢ်ဃီသ့ၣ်တဖၣ်န့ၣ်ဒုး အဘှါလီၤ. နလဲၤဖီၣ်အီၤ နလဲၤဒၢးလိာ်ကွံာ်အီၤန့ၣ်န့ၣ်လီၤ. တဘၣ်လိၣ်ကိၢ်ဘၣ်, အတအီၣ်နသုဘၣ်, အတမၤဆါနသုဘၣ်. မုၢ်ဃါတဲအီၤဘၣ်ဃးဒီး တၢ်ဂ့ၢ်တၢ်ကျိၤလၢ အဝဲမုၢ်ဃါတၢ်လီၢ်မ့ၢ်နီၤ. တဘျီန့ၣ် အသုခံန့ၣ်သးခုမးနီၤ. တဘျီဒုးနီၤ အဝဲဖီၣ်ဟုၣ်လၢသးဘီဒုးနံၤကမှံလီၤ. တဘျီန့ၣ် ဖးမဲာ်ဝါတဲအီၤနီၤ, တဘျီညါဒုး နကမ့ၢ်ဝဲဒၣ် ယနီၢ်ကစၢ်အဂုာ်ဃံဆံးဆံးလီၤမ့ၢ်နီၤ. နတမ့ၢ်ပှၤဂုၤပှၤဂၤအဂုာ်ဃံဘၣ်. အံၤဒုးပအိၣ်ဖဲအံၤဒုး ပအိၣ်ဖဲဒုး တယံာ်ဘၣ်နီၤ, ခိၣ်မးန့ၣ် ပကဘၣ်က့ၤလီၤ. အိၣ်ဖဲန့ၣ်နီၤ, အိၣ်ဖဲန့ၣ်ဘၣ်ဒုး ပှၤနီၤ, တၢ်တဲဒၣ်ဘၣ်တနံၤန့ၣ်မ့ၢ်နီၤ, အဝဲ နီၢ်ဘဲဝါန့ၣ် တဲဝဲဒၣ်ဖးမဲာ်ဝါန့ၣ်, တဲဝဲဒၣ်ကၠီမဲာ်ဝါဧၢ အံၤဒုး ယဘၣ်သးလဲၤဟးလိာ်ကွဲလၢ အဝဲ ထံကျိကၢၢ်နံၤဟီလဲၣ်. တဘျီန့ၣ် အဝဲ ဖးမဲာ်ဝါန့ၣ်တဲဒၣ်, တဲဒၣ်တၢ်တလီၢ်တတီၤအံၤ ယတထံၣ်ထံကျိကၢၢ်နံၤနီတခါလဲၣ်တဲဒၣ်. ဘၣ်လဲၤဟးဒ် ဘၣ်လဲၤဟးဖဲလီၤတလၢသ့ၣ်ညါဘၣ်. တဘျီန့ၣ် အဝဲဖးမဲာ်ဝါန့ၣ် ကွဲထီၣ်ဝဲလီၤ. ကွဲထီၣ်ကွဲထီၣ်သးလၢပျဲနီၢ်ဘဲဝါဒုးလဲၤဟးဝဲလီၤ. လဲၤဟးဝဲလီၤ လဲၤဟးဝဲဝံၤလဲၤဆ့ၣ်နီၤဝဲလၢ အဝဲ နိၣ်တဖျၢၣ်န့ၣ်ကပၤမ့ၢ်နီၤ, နိၣ်တဖျၢၣ်န့ၣ်ကပၤန့ၣ် ပှၤနၤညၣ်ဖိသ့ၣ်တဖၣ်န့ၣ်ဒုးနီၤ, မိၤထံမိၤလၤတပှၢ်ကတၢၢ်လီၤ. တဘျီန့ၣ် ဖးမဲာ်ဝါန့ၣ် တဲဒၣ်မနုၤလဲၣ်, နီၢ်ဘဲဝါန့ၣ်မ့ၢ်နီၤ, ဘဲဝါဧၢ အံၤဒုး မ့ၢ်နသးဆူယၤလၢနကအိၣ်ဃုာ်ဒီးယၤ, နကအိၣ်ဒီးယၤ, နကအီၣ်ဒီးယၤ, နကလဲၤဃုာ်တၢ်ဒီးယၤန့ၣ် တဘျီန့ၣ် နီၢ်ဘဲဝါန့ၣ် တဲဝဲဒၣ်ဖးမဲာ်ဝါန့ၣ်နီၤ, ကၠီမဲာ်ဝါဧၢနီၤ, မ့ၢ်နၤတဂၤဒုး နတဆိကမိၣ်တၢ်ဘၣ်ဟီဧါ. စးထီၣ်မ့ၢ်လၢပနီၢ်ဆံးခါလံၤလံၤလံန့ၣ် ပထံၣ်ဒီးပသးန့ၣ် ဖဲဘၣ်လိာ်သးဖးယံာ်လံန့ၣ် မ့ၢ်နတသ့ၣ်ညါယၤ အံၤဒုး တၢ်ခွဲးတၢ်ယာ်လၢပဂီၢ်ဒုးဂ့ၤမး လၢပကလုၢ်တ့ဒုးဖျီပသးန့ၣ်, မုၢ်ဃါသ့ၣ်တဖၣ်အံၤဒီး သူၣ်ဂ့ၤသးဝါလၢကလုၢ်တ့ဒုးဖျီပှၤ အဃိသတးန့ၣ်နီၤ, ယအၢၣ်လီၤနၤလၢ ယကလဲၤဃုတၢ်ဒီးနၤနီၤ, အီၣ်ဘၣ်ဖီမ့ၢ်ဂ့ၤ, အီၣ်ဘၣ်နးမ့ၢ်ဂ့ၤ, အီၣ်ဘၣ်တလၢတပှဲၤမ့ၢ်ဂ့ၤ, လီၤဒိမ့ၢ်ဂ့ၤ, လီၤယွၤမ့ၢ်ဂ့ၤ, ယကအိၣ်ယကအီၣ်လီၤနၤလီၤ. တဘျီန့ၣ်နီၤ တုၤမ့ၢ်လၢဖးမဲာ်ဝါနၢ်ဟူထီၣ်ဝဲဒၣ် နီၢ်ဘဲဝါအတၢ်ကတိၤယဲန့ၣ်ဘျီနီၤ, ဖးမဲာ်ဝါန့ၣ်နံၤကမှံလီၤနီၤ. တဘျီန့ၣ်အဝဲ ဖီၣ်ဃုာ်ဝဲဒၣ်နီၢ်ဘဲဝါဘျီနီၤ, နီၢ်ဘဲဝါန့ၣ်မံလီၤလၢအသးနါပှၢ်လိၤန့ၣ်ဃဲလီၤ. တဘျီန့ၣ် အသုကွၢ်ဃီၤလၢအဝဲထံကျိလၢအဝဲနိၣ်ပူၤန့ၣ်မ့ၢ်နီၤ, ကွၢ်နီၣ်လၢနိၣ်ပူၤဃဲ. တဘျီန့ၣ်ဖးမဲာ်ဝါန့ၣ် အဝဲ ထဲးန့ၢ်ဝဲဒၣ်ဝဲလၢဖီဖဲ နိၣ်ကပၤန့ၣ်မ့ၢ်နီၤ, နိၣ်ဃဲန့ၣ်တဖီ. တဘျီန့ၣ် အဝဲသံဝဲနီၤ, သံဝဲသံဝဲသံဝဲပှၢ်နီၤ, တၢ်ကဲအီၤမးလၢပသံးတဘိနီၤ, ပသံးဖီမ့ၢ်နီၤ, အဝဲသံဝဲဖီတဖီန့ၣ် ကဲလၢပသံးဘီဒီး တဘျီန့ၣ် အဝဲတဲဝဲဒၣ်နီၢ်ဘဲဝါန့ၣ်, ဘဲဝါ, တဘျီနီၢ်ဘဲဝါကိးဆၢဘၣ်လဲၣ်ကၠီ, တဲဒၣ်ဟဲကၠီနစုလံဒၣ်. တဘျီန့ၣ်နီၢ်ဘဲဝါန့ၣ် ယိၤဃီၤစုဃဲနီၤ, ယိၤဃီၤစုဃဲဘီဒီး အဝဲဒုးဖျီဝဲဒၣ်ပသံးတဘိန့ၣ်မ့ၢ်နီၤ, ပသံးဖီတဖီန့ၣ် ဒုးဖျီဝဲဃဲဘီဒီး ကိးဝဲဒၣ်အံၤဒၣ်, လီၤအဲၣ်ညါဒီးတၢ်ဘိအံၤ. တဘျီနီၤ အသုအိၣ်ဖဲန့ၣ်မ့ၢ်ဟါလီၤခီသုက့ၤနီၤ, က့ၤဘီဒီးပှၢ်နီၤ သုအိၣ်ခိးဝဲအိၣ်ခိးဘီဒီးပှၢ်နီၤ, တၢ်န့ၣ်မုၢ်နံၤမုၢ်သီလၢအဂ့ၤတခါန့ၣ်ဘၣ်ဒီး တၢ်တဟဲတုၤနီတဘျီဘၣ်နီၤ. အသုအိၣ်ဖဲန့ၣ်မ့ၢ်ဘၣ်တဲန့ၣ် အသုမုၢ်နံၤမုၢ်သီန့ၣ်တလၢလံမ့ၢ်နီၤ. မုၢ်နံၤမုၢ်သီန့ၣ်တလၢလံ, တလၢလံမ့ၢ်နီၤ, တလၢဝဲဒၣ်ဘၣ်ဃးဒီးတၢ်ပာ်ပနီၣ်ဝဲလံ. အိၣ်ဝဲဒၣ်မုၢ်နံၤမုၢ်သီတလၢဘီဒီး ပှၢ်နီၤ မ့မ့ၢ်နီၢ်ဘဲဝါဒီး ခီဖျိလၢအဝဲကဲဝဲဒၣ်ပှၤခူပှၤကညီဆံးဆံးအဃိန့ၣ် အတဘၣ်နီတမံၤဘၣ်. မ့မ့ၢ်လၢဖးမဲာ်ဝါဒီး ခီဖျိလၢအဝဲကဲဝဲဒၣ် ပှၤသူပှၤပိာ်ယံၤ အဃိသတးန့ၣ် အဝဲ အနၢ်ကုထီထီၣ်မ့ၢ်နီၤ, အနၢ်ကုဖဲအကၠီၤခါန့ၣ် အတၢ်ထီထီၣ်ဒ်သိးဒီးအဝဲမုၢ်ဃါန့ၣ် အထီထီၣ်ဘီဒီး တဘျီန့ၣ်နီၤ အဝဲက့ၤမံနီၤ က့ၤမံအီၤဒီး တၢ်တနၤန့ၣ် အနၢ်ကုထီထီၣ်မ့ၢ်နီၤ, အအိၣ်ဒၣ်န့ၣ် အဝဲမုၢ်နံၤမုၢ်သီတလၢလံ, အနၢ်ကုထီထီၣ်ဘီဒီး ပှၢ်နီၤ အဝဲတုၤလၢမုၢ်ဝါထီၣ်ဘီဒီး အဝဲဂဲၤဆၢထၢၣ်မ့ၢ်နီၤ, ဂဲၤဆၢထၢၣ်ဘီဒီး နီၢ်ဘဲဝါထံၣ်ဝဲဒၣ်မနုၤလဲၣ် အနၢ်ကုထီထီၣ်ဘီနီၤ, နီၢ်ဘဲဝါန့ၣ် ဖုးဘၣ်မၤသးလီၤ. တဲဝဲဒၣ် ကၠီမဲာ်ဝါ, ဒီးနၤဒီးဘၣ်မနုၤလဲၣ်တဲဒၣ်. တဘျီန့ၣ်ဖးမဲာ်ဝါတဲအီၤ, ဒီးယဘၣ်မနုၤလဲၣ်တဲဒၣ်, ယမ့ၢ်ဂဲၤထၢၣ်ဒီး ယဂံၢ်ယဘါပှဲၤမ့ၢ်ဝဲဒၣ်, ယတဘၣ်နီတမံၤ. တမ့ၢ်ဘၣ်, နနၢ်ကုတခါအံၤဒီး အဝဲထီထီၣ်ဒ်သိးဒီးမုၢ်ဃါလီၤမ့ၢ်တဲဒၣ်. တဘျီန့ၣ်ဖးမဲာ်ဝါန့ၣ် ဖီၣ်လီၤဝဲနၢ်ကုမ့ၢ်နီၤ, အ့ၣ်နီၤ ကစၢ်ဖုးသံပျီဂီၤထံၣ်န့ၣ်နီၤ, လဲၤစံၣ်ဝဲဒၣ်လၢအဝဲ နိၣ်ကပၤန့ၣ်နီၤ, ဘီဒီးကွၢ်လီၤဝဲအဂီၤန့ၣ် အံၤဒီးပှၤနီၤ, နၢ်ကုခံပၤန့ၣ်နီၤ ကၠူထီၣ်ညါန့ၣ် ထီထီၣ်တဖုဘၣ်. တဘျီဒုးနီၤ အဝဲသူၣ်ပိၢ်သးဝးတထံၣ်န့ၣ် အဝဲလဲၤဝဲလၢမုၢ်ဃါအိၣ်န့ၣ် လဲၤဝဲလၢမုၢ်ဃါအိၣ်ဘီဒီး အဝဲလဲၤသံကွၢ်ဝဲမုၢ်ဃါနီၤ, တဲဝဲဒၣ်မုၢ်ဃါ, အံၤဒုး မ့ၢ်ယဘၣ်မနုၤလဲၣ်သ့ၣ်ညါဘၣ်, ဖဲမနၤကၢၤဒီး ယလဲၤဟးဝဲလၢအဝဲ နိၣ်ကပၤဝဲန့ၣ် ယဟဲက့ၤမံ, ယမံပၢၢ်ထီၣ်ဘျီဒီး ယနၢ်ကုတခါအံၤဒီး အဝဲဟဲထီၣ်ဒ်သိးနသုလီၤ, ဘၣ်မၤဒ်လဲၣ်တဲဒၣ် မၤစၢၤယၤယ့ၤ. တဘျီန့ၣ်နီၤ ဖးမဲာ်ဝါန့ၣ်နီၤ အဝဲပျံၤယါလီၤ ပျံၤလီၤနီၢ်ကစၢ်သးန့ၣ်. တဘျီန့ၣ် မုၢ်ဃါတဲအီၤနီၤ, တဘၣ်နီတမံၤဘၣ်တဲဝဲဒၣ် နအံၤန့ၣ်နီၤ ကဲမနုၤလဲၣ်, နတကဲဝဲဒၣ်မနုၤလဲၣ် ပှၤခူပှၤကညီဆံးဆံးဘၣ်အဃိသတးန့ၣ်, နအိၣ်ဖဲတၢ်လီၢ်တတီၤမ့ၢ်နီၤ, နအိၣ်ဖဲတၢ်လီၢ်တတီၤန့ၣ် အဝဲမ့ၢ်ပှဲၤထီၣ်ဝဲဒၣ်လၢတၢ်ပာ်ပနီၣ်ဝဲဒၣ်မုၢ်နံၤမုၢ်သီဘၣ်ဒီး နၤန့ၣ်နကဲထီၣ်ဝဲဒၣ်မုၢ်ဃါလီၤ. အဃိသတးန့ၣ်ဒီး တဘၣ်လိၣ်ပျံၤတၢ်ဘၣ်တဲဒၣ်, နၤန့ၣ်နကဲဝဲဒၣ်မုၢ်ဃါတဝး ပှၤကညီတဝးလီၤ, နဘၣ်လိၣ်ပျံၤတၢ်ဘၣ်. ခဲနံၣ်န့ၣ်နမဲာ်ချံန့ၣ် တလီၤဂာ်ဝဲဒၣ်ပှၤခူပှၤကညီဘၣ် နသ့ၣ်ညါနီၢ်နသး. တဘျီန့ၣ်ဖးမဲာ်ဝါတဲအီၤ, ယမဲာ်ချံန့ၣ် အဝဲကဲဝဲဒၣ် တလီၤဂာ်ဝဲဒၣ်ပှၤခူပှၤကညီဘၣ်န့ၣ် ယသ့ၣ်ညါဖးယံာ်လံ. သနာ်က့သ့ၣ်န့ၣ် ယဆိကမိၣ်လၢယကဲဝဲဒၣ် ပှၤသူပှၤပိာ်ဘၣ်. တဘျီန့ၣ်ဒီး အဝဲအိၣ်ဝဲဖဲန့ၣ်ဘၣ်ဒီး ပမ့ၢ်ဘၣ်တဲန့ၣ် နၢ်ကုထီထီၣ်မ့ၢ်နီၤ, နၢ်ကုထီထီၣ်ဘၣ်ဒီး အဝဲလီၤဂာ်ဝဲဒီးမနုၤလဲၣ်, အနၢ်ကုန့ၣ်လီၤဂာ်ဒ်သိးဒီးမုၢ်ဃါလီၤ. သနာ်က့သ့ၣ်န့ၣ် တလီၤဂာ်ခဲလၢာ်ဘၣ်, လီၤဂာ်ဝဲဒၣ်နၢ်ကုခံပၤလီၤ. တဘျီအဝဲက့ၤမံနီၤ, က့ၤမံဘၣ်ဒီး အိၣ်ဝဲဒၣ်မနုၤလဲၣ် တသီခံသီဘၣ်ဒီး ပှၢ်နၤ, အစုနၢခီၣ်နၢသ့ၣ်တဖၣ်န့ၣ်ထီနၤဧၢ, အစုနၢခီၣ်နၢသ့ၣ်တဖၣ်န့ၣ်ထီထီၣ်. တဘျီန့ၣ်ဒီး မုၢ်ဝါဘၣ်ဒီးပှၢ်နၤ, အစုနၢခီၣ်နၢသ့ၣ်တဖၣ်န့ၣ်ထီထီၣ်ဘၣ်ဒီးပှၢ်နၤ, မုၢ်ဝါဘၣ်ဒီး နီၢ်ဘဲဝါန့ၣ် ဖုးဘၣ်မၤအသး တဲဝဲ ဒီးကၠီမဲာ်ဝါဒီး နၤတဂၤန့ၣ်ဘၣ်မနုၤလဲၣ်တဲဒၣ်, တနံၤနံၤဒီးနဆီတလဲကဲးကဲး, တနံၤနံၤဒီးနဆီတလဲကဲးကဲး, အံၤဒီးနစုနၢခီၣ်နၢသ့ၣ်တဖၣ်အံၤဒီး ထီထီၣ်လံတဲဒၣ်. တဘျီန့ၣ် ဖးမဲာ်ဝါန့ၣ် ကွၢ်လီၤဝဲဒၣ်စုနၢခီၣ်နၢန့ၣ် ပှၢ်နၤမ့ၢ်နၤ, အစုနၢခီၣ်နၢသ့ၣ်တဖၣ်န့ၣ်ဒီး တၢ်ထီနီၢ်ကီၢ်ကီၢ်ဒီး တဘျီန့ၣ်နီၤ, ဖါမဲာ်ဝါန့ၣ် သ့ၣ်ညါလီၤအသးလံနီၤ လၢအဝဲကဲထီၣ်ဝဲဒၣ် ပှၤသူပှၤပိၤနီၤ, ပှၤကညီသူပှၤကညီပိၤ ပှၤကညီမုၣ်ဃါကဲန့ၣ်မ့ၢ်နီၤ. အဝဲသ့ၣ်ညါလီၤအသးလၢ အဝဲကဲထီၣ်ဝဲကဲန့ၣ်မ့ၢ်နီၤ အဝဲတပျံၤလၢၤဘၣ်. တဘျီန့ၣ် အဝဲတဲဝဲဒၣ် နီၢ်ဘဲဝါန့ၣ်နီၤ, ဘဲဝါဧၢနီၤ, ယၤဒုး ယတကဲဝဲဒၣ်ပှၤခူပှၤကညီဘၣ်, ယကဲဝဲဒၣ် ပှၤကညီသူ ပှၤကညီပိၤ ပှၤကညီမုၣ်ဃါ. အဃိသတးန့ၣ်ဒုး မ့ၢ်နအဲၣ်ယၤဘူးဒံးဧါ. တဘျီန့ၣ် နီၢ်ဘဲဝါတဲဝဲဒၣ်ဖါမဲာ်ဝါန့ၣ်နီၤ, ကၠီမဲာ်ဝါဧၢနီၤ, ပှၤကညီန့ၣ် ပတဘၣ်တဲအါယဲန့ၣ်ဘၣ်. ပအဲၣ်လီၤပသးန့ၣ် ပအဲၣ်လီၤပသးလီၤနီၤ. ပှၤကညီလၢအဲၣ်လီၤကွံလီၤအသးန့ၣ် အနီၢ်ခိက့ၢ်ဂီၤမ့ၢ်ဟးဂီၤမ့ၢ်ဂ့ၤ, မဲာ်ဘျီၣ်ကစုတိၤခီၣ်ကါမ့ၢ်ဂ့ၤ, ပှၤလၢအဲၣ်လီၤသးန့ၣ် အဲၣ်လီၤသးလီၤနီၤ, ပှၤတထိပှၤတဒွးအါယဲန့ၣ်ဘၣ်. အဃိသတးန့ၣ် တဲအါယဲန့ၣ်တဂ့ၤ, နတဲအါယဲန့ၣ်န့ၣ် လီၤမဲာ်ဆှးရၤမး. အဃိသတးန့ၣ် ဝံသးစူၤနီၤ တဲအါယဲန့ၣ်တဂ့ၤ. တဘျီန့ၣ်နီၤ တုၤမ့ၢ်လၢအဝဲ အနၢ်ဟူဝဲနီၢ်ဘဲဝါတၢ်ကတိၤကဲန့ၣ်မ့ၢ်နီၤ, ဖါမဲာ်ဝါန့ၣ် အသးမုာ်လီၤ, သူၣ်မုာ်သးမုာ်လီၤ. တဘျီန့ၣ် အိၣ်ခိးန့ၣ်အိၣ်ခိးဝဲဒီး တုၤလၢအဝဲဖါမဲာ်ဝါန့ၣ် ကဲထီၣ်ဝဲဒၣ်မုၣ်ဃါခဲလၢာ်နီၤ, အဒူးအဒံးထီၣ်ဝဲဒီး တၢ်တဲဒၣ်နီၤ မုၢ်နံၤမုၢ်သီဂ့ၤန့ၣ်တုၤလံ, တုၤဝဲဒီး မုၣ်ဃါခိၣ်န့ၣ် ဟဲလီၤဝဲလီၤ, ဟဲလီၤဝဲလၢဖါမဲာ်ဝါအိၣ်န့ၣ် ဟဲကိးဝဲဒၣ်ဖါမဲာ်ဝါ, ဖါမဲာ်ဝါ, ဖါမဲာ်ဝါပၢဝဲနီၤ, အဝဲဟးလူၤကွၢ်ဒၣ်ဖါမဲာ်ဝါ. တဘျီန့ၣ် အဝဲသံကွၢ်ဝဲဒၣ်မနုၤလဲၣ်, ဖါမဲာ်ဝါန့ၣ်မး, တဲဒၣ်မ့ၢ်နထံၣ်ဖါမဲာ်ဝါယၤ ဘၣ်န့ၣ်ဖါမဲာ်ဝါတဲအီၤ ဒီးဖါမဲာ်ဝါဒီးယၤဒီး, ဒီးနၤတဂၤဒီး နလီၤဂာ်မးလၢယခ့ယပှၤဟီလဲၣ်. တဘျီန့ၣ်ဖါမဲာ်ဝါန့ၣ်နီၤ စံးပၠးတၢ်ဂ့ၢ်တၢ်ကျိၤလၢ တၢ်ကဲထီၣ်သးဒီးအီၤသ့ၣ်တဖၣ်န့ၣ်ဝံၤဒီး ဘၣ်န့ၣ် အဝဲသ့ၣ်ညါမးမးနီၤ လၢဖါမဲာ်ဝါန့ၣ် တကဲဝဲဒၣ်ပှၤခူပှၤကညီဘၣ် ကဲဝဲဒၣ်ပှၤသူပှၤပိၤအဃိန့ၣ် တဲဝဲဒၣ်မနုၤလဲၣ်, တဘၣ်နီတမံၤဘၣ် ပကဒုးတ့နုာ်ဖျီန့ၢ်သုလၢ တနံၤညါအံၤမးနီၤ. အဃိသတးန့ၣ်မ့ၢ်နကတဲာ်ကတီၤနသးလံဧါ. တဘျီန့ၣ်ဖါမဲာ်ဝါတဲဝဲဒၣ် ပကတဲာ်ပကတီၤပသးဖးယံာ်လံ. ပအိၣ်ကတဲာ်ကတီၤပသးဒီး ပအိၣ်ခိးဝဲဒၣ်နသုလၢ နသုအိၣ်ခိးဝဲဒၣ် မုၢ်နံၤမုၢ်သီလၢအဂ့ၤဟဲတုၤဒီး ပအိၣ်ခိးဒၣ်အံၤဖးယံာ်လံ. အဃိသတးန့ၣ် ခဲနံၣ်ဒီး ပကတဲာ်ကတီၤပသးဖးယံာ်လံ. အဃိသတးန့ၣ် မ့ၢ်ဒုးတ့ဒုးဖျီဘၣ်ဒီး ဒုးတ့ဒုးဖျီဘၣ်န့ၣ်လံ. တဘျီန့ၣ် အဝဲလဲၤကွဲဝဲဒၣ်ဖါမဲာ်ဝါဒီးနီၢ်ဘဲဝါလၢ နိၣ်တဖျၢၣ်န့ၣ်အဃၢၤထံးနီၤ. နိၣ်တဖျၢၣ်န့ၣ်အဃၢၤထံးဝံၤဒီး အဝဲ မုၣ်ဃါချၢၣ်န့ၣ်မးနီၤ. မုၣ်ဃါချၢၣ်န့ၣ် အဝဲကိးဖိရိဖိဝဲဒၣ်မနုၤလဲၣ် အခ့အပှၤနီၤ. အခ့အပှၤသ့ၣ်တဖၣ်န့ၣ် ဟဲအိၣ်ဒီဒူၣ်နီၤ, ဟဲဒုးပျ့ဒုးဖျီဝဲဒၣ် ဖါမဲာ်ဝါဒီးနီၢ်ဘဲဝါန့ၣ်မးနီၤ. ဟဲဒုးတ့ဒုးဖျီမးနီၤ. တၢ်တဲဒၣ်မနုၤလဲၣ် တချုးလၢအဝဲ ပှၤဒုးတ့ဒုးဖျီဝဲဒၣ်ဖါမဲာ်ဝါဘၣ်န့ၣ်မးနီၤ. တဘျီန့ၣ် မုၣ်ဃါခိၣ်န့ၣ် အဝဲကိးဝဲဒၣ်နီၤ, ကဲနီၤ, ပကဒုးတ့ဒုးဖျီဝဲဒၣ် ပှၤခံဂၤအံၤန့ၣ်နီၤ, မ့ၢ်နသုတဘၣ်သူၣ်ဘၣ်သးဘၣ် အိၣ်တမံၤမံၤဧါ. မ့ၢ်တအိၣ်ဘၣ်ခီန့ၣ်နီၤ နသုယီၤနသုစုနီတဘိ. ပှၤနီၤ, ပှၤတယီၤစုနီတဂၤဘၣ်. တဘျီန့ၣ် မုၣ်ဃါခိၣ်န့ၣ်တဲဒၣ် ကဲနီၤ, တၢ်ဘၣ်ဂ့ၤဂုၤသ့ၣ်တဖၣ်န့ၣ် မ့ၢ်တအိၣ်ဘၣ်ခီဒီး ပကလဲၤလၢပတၢ်တ့တၢ်ဖျီလီၤ. တဘျီန့ၣ် မုၣ်ဃါချၢၣ်နီၤ အဝဲ ကိးဝဲမနုၤလဲၣ် အဝဲ နၢ်ကိၢ်လံမးနီၤ, ကိးဝဲနၢ်ကိၢ်လံန့ၣ် နၢ်ကိၢ်လံဟဲယူၤကၠီၤဝဲဒၣ်မနုၤလဲၣ် ဖီခံဖီ, ဖီထူတဖီ, ဖီဆံတဖီ, ဟဲယူၤကၠီၤဝဲနီၤ. မုၣ်ဃါချၢၣ်န့ၣ် အဝဲဘံပကးဝဲမနုၤလဲၣ် အဝဲ မုၣ်ဃါခိၣ်န့ၣ်မးနီၤ, အဝဲဘံပကးထီၣ်ဝဲဒၣ်ဖီထူတဖီ ဖီဆံတဖီဒီး အဝဲ ဆီၣ်တံၢ်ဝဲမးနီၤ, အတၢ်ကဲထီၣ်လၢအဝဲပသံးခံဘိ, ပသံးထူတဘိ, ပသံးဆံတဘိ. တဘျီန့ၣ် အဝဲဖ့ၣ်လီၤဝဲဒၣ်မနုၤလဲၣ် ဖါမဲာ်ဝါဒီးနီၢ်ဘဲဝါန့ၣ်မးနီၤ. ဖ့ၣ်လီၤဘၣ်ဒီး တဲဝဲနီၤ အံၤဒုး တဲဝဲဒၣ်နီၤ, သုခံဂၤအံၤန့ၣ်နီၤ အဝဲပကဟ့ၣ်လီၤနသုလၢ တၢ်ဖျီပသံးမးနီၤ, တၢ်အဲၣ်တၢ်ပနီၣ်သ့ၣ်တဖၣ်န့ၣ်, အံၤဒုး နသု မ့ၢ်အဲၣ်လိာ်သးကွံလိာ်သးတဘၢဘၢန့ၣ်ဒီးနီၤ အံၤ ပသံးခံဘိအံၤန့ၣ်နီၤ, အဝဲ ဖျီန့ၢ်လိာ်သးလၢစုနီၤ, ဖျီန့ၢ်လိာ်သးစုမးန့ၣ်နီၤ, အဝဲနသုခံဂၤအံၤန့ၣ်နီၤ ကကဲထီၣ်ဝဲဒၣ်နီၢ်ဒီမါဝၤလီၤ. တဘျီန့ၣ် ဖါမဲာ်ဝါန့ၣ်နီၤ ဟံးန့ၢ်ဝဲဒၣ်ပသံးခံတဘိ, တဘျီန့ၣ်ဒုးဖျီဝဲဒၣ် အဝဲနီၢ်ဘဲဝါဃဲနီၤ. တဘျီန့ၣ် အဝဲသံကွၢ်နီၢ်ဘဲဝါနီၤ, ဘဲဝါ အံၤဒုး နအဲၣ်ယၤတစိၤနသးဧါ. တဘျီနီၢ်ဘဲဝါစံးဆၢ မ့ၢ် ယအဲၣ်နၤတစိၤယသးလီၤ. တဘျီန့ၣ် ဖါအဝဲနီၢ်ဘဲဝါန့ၣ် ဟံးထီၣ်န့ၢ်ဝဲဒၣ်မနုၤလဲၣ် ပသံးလၢထူတဘိ. တဘျီန့ၣ် အဝဲဒုးဖျီဝဲဒၣ်ဖါမဲာ်ဝါဃဲနီၤ သံကွၢ်ဒၣ် ကၠီမဲာ်ဝါဧၢ, အံၤဒုးမ့ၢ်နအဲၣ်ယၤလၢနသးဒီဖျၢၣ်ဧါ. တဘျီဖါမဲာ်ဝါတဲအီၤ မ့ၢ် ဒ့မုၣ်ဧၢ, ယအဲၣ်နၤလၢယသးဒီဖျၢၣ်လီၤ. စးမုၢ်တနံၤညါအံၤ ခါဆူညါဒုး ယကအိၣ်ဒီးနၤ ယကလဲၤတၢ်ဒီးနၤတစိၤယသးလီၤ. တဘျီန့ၣ်တဲဝဲကဲန့ၣ်တဘျီနီၤ, မုၢ်ဃါခိၣ်န့ၣ်မ့ၢ်နီၤ, တဲဝဲဒၣ်ကဲနီၤ, နသုခံဂၤအံၤဒုး စးထီၣ်မုၢ်တနံၤညါအံၤဒီးခါဆူညါန့ၣ် နသုခံဂၤအံၤကဲထီၣ်ဝဲဒၣ် နီၢ်ဒီမါဝၤလံ, ဒီးနသုမ့ၢ်ဝဲဒၣ် တသွံၣ်ဃီ, တညၣ်ဃီ, ဒီးနသုမ့ၢ်စ့ၢ်ကီးတၢ်တမံၤဃီလီၤနီၤ. တဘျီန့ၣ်နီၤ, တုၤလၢပှၤတ့ပှၤဖျီသုဘၣ်နီၤ, မုၢ်ဃါခိၣ်န့ၣ်မ့ၢ်နီၤ, အဝဲကိးထီၣ်ဝဲဒၣ်ထိၣ်ဘၣ်နီၤ, ထိၣ်သ့ၣ်တဖၣ်န့ၣ်ဒုးနီၤ ဟဲယူၤဝဲန့ၣ်နီၤ, ဟဲယူၤဝဲရၤလီၤဝဲဒၣ်မနုၤလဲၣ်, ဖီကဘျံးသ့ၣ်တဖၣ်မ့ၢ်နီၤ, ဖီတၢ်စုကဘျံးသ့ၣ်တဖၣ်န့ၣ်နီၤ, လီၤဝဲလၢမူကပိာ်န့ၣ်ဒီဒူၣ်နီၤ ဖီသ့ၣ်တဖၣ်န့ၣ်, တဘျီန့ၣ် မုၢ်ဃါဖဲန့ၣ်သ့ၣ်တဖၣ်န့ၣ်နီၤ, တြီယါန့ၣ် တြီယါနီၤ, ကိးပသူကိးပတီၤနီၤ, ဟ့ၣ်ဂံၢ်ဟ့ၣ်ဘါဝဲဒၣ်ဖးမဲာ်ဝါဒီးနီၢ်မဲာ်ဝါန့ၣ်, ဒီးနီၢ်မဲာ်ဝါဒီးဖးမဲာ်ဝါန့ၣ်နီၤ, စးဖဲန့ၣ်ဒီးသုအိၣ်ဃုာ်ဖဲန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်နီၤ, ဖးမဲာ်ဝါအပူဒုး ပကပာ်ပတဆိဖဲလီၤ. ဒီးပကတဲကဒီးလၢနီၢ်တကုာ်လီၤမး. အဃိသတးန့ၣ်နီၤ, ယတဲအါမ့ၢ်လီၤတိၢ်လီၤတဲာ် မ့ၢ်တလၢတပှဲၤမ့ၢ်အိၣ်ဒီး ဝံသးစူၤနီၤ, ကွၢ်ကပၤန့ၣ် ယတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်, ဒီးမ့ၢ်နီၤ ပကဲထီၣ်ပှၤခူပှၤကညီဒီး ပတလၢတပှဲၤနီတဂၤဘၣ်နီၤ, ပတဲဒၣ်ပိၢ်တၢ်ဒီး အါတက့ၢ်ဒီးအဘၣ် အါတက့ၢ်ဒီးအကမၣ်နီၤ, အဘၣ်ဒီးကမၣ်ဒီးပှဲၤသိးလီၤ. အဃိသတးန့ၣ်နီၤ, အိၣ်ဆူၣ်အိၣ်ချ့မုာ်ဆိးပၢၤကိးဂၤဒဲး.